ဂီၤနံၤဟါနၤတဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်က့ၤတၢ်ဃဲၤပူၤသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်ဒံးအဂၤဘၣ်နၤ, တဟါညါအံၤဒုး ယကဟဲတဲကတၢၢ်က့ၤနသု ဘၣ်ဃးဒီးဖိၣ်ဃဲမုၣ်လၢအမဲာ်ဘျီၣ်ဒီးအပၢ်လဲၤကူၣ်သံက့ၤအီၤနီၤ. အကုးခံတကုးဒုး ယဆိကမိၣ်ဒုးကတၢၢ်လီၤမ့ၢ်နီၤ. ဒီးပှၤလၢဟဲကနၣ်ဝဲဒၣ်ဖိၣ်ဃဲမုၣ်လၢအမဲာ်ဘျီၣ်တကုးအံၤ သုမ့ၢ်တနၢ်ပၢၢ်နၢ်ဘှါဘၣ်ဒီး က့ၤကနၣ်က့ၤလၢအကုးတၢတုၤလၢအကုးခံဒီးနသုကနၢ်ပၢၢ်လီၤနီၤ. ဒီးပှၤသီလၢဟဲကနၣ်ဝဲဒၣ်ယတၢ်ဃဲၤပူၤသ့ၣ်တဖၣ်အံၤမ့ၢ်အိၣ်ဟီနီၤ, တဘၣ်လိာ်သးပ့ၤနီၣ်ဟ့ၣ်ဂံၢ်ဘါယၤလၢ subscribe တဂ့ၤ. အဃိသတးန့ၣ်နီၤ, ပတမၤယံာ်မၤနီၢ်ပသးဘၣ်နီၤ, ပတဲအါဒီးအါချီလီၤ. အဃိသတးန့ၣ် ပကလဲၤလၢပတၢ်တဲပူဖိလီၤ. ဒီးဖဲအကုးတၢန့ၣ်နီၤ ယတဲသုတုၤဖဲ ပှၤဖှီၣ်ဖိအဝၤတဂၤန့ၣ် အဝဲဘၣ်ကွၢ်ထွဲက့ၤအဖိမုၣ်တဂၤဒီးနီၤ. အဖိမုၣ်တဂၤန့ၣ်ဟီဒုး ခီဖျိလၢအမဲာ်ဘျီၣ်ဝါလံဝါဃးကဲန့ၣ်အဃိန့ၣ် အဘၣ်ကွၢ်ထွဲနၤတစဲးဖိနီၤ, ဘၣ်ဒုးအီၣ်ဒုးအီဝဲ ဘၣ်ဒုးအီလုၢ်ထံဝဲ ဘၣ်မၤဝဲခဲလၢာ်လီၤ. တၢ်တဲဒၣ်ဖဲန့ၣ်နီၤ, အဝဲ ဒုးအီၣ်လုၢ်အီဝဲလၢနီၤ ကျီနုၢ်ထံယဲ မဲာ်တဲးလဲးနုၢ်ထံယဲနီၤ ဒုးအီၣ်ဝဲယဲန့ၣ်, ပမ့ၢ်တဲလၢအချ့န့ၣ် အဝဲကွၢ်ထွဲဝဲဒၣ်တဆီတဆီဘၣ်နီၤ, ပမ့ၢ်ဘၣ်တဲန့ၣ် အဝဲလဲၤက့ၤဖံးမၤ လဲၤတၢ်ဖံးတၢ်က့ၤတၢ်မၤတၢ်တသ့တဘၣ်ဘၣ်, ဘၣ်မနုၤအဃိလဲၣ် အဝဲဘၣ်ကွၢ်ထွဲဒၣ်အဖိတဂၤန့ၣ်, ခီဖျိလၢအဖိဃုဂၤနီၤ အဖိပိာ်ခွါဃုဂၤန့ၣ်ဟီဒုး တၢ်တဲဝဲဒၣ်လၢ အသုသ့ၣ်တဖၣ်န့ၣ်ဟီဒုး ထီၣ်ကၠိထီၣ်ကီၢ်ဒံးဧါ, အကွၢ်စၢၤဝဲဒၣ်အပၢ်အဒ့မုၣ်တချုးဘၣ်, ကွၢ်စၢၤဝဲဒၣ်ဒ့မုၣ်တချုးဘၣ်ဘီန့ၣ်, အပၢ်ဒုးဘၣ်ကွၢ်ထွဲလၢအဖိမုၣ်မဲာ်ဘျီၣ်တဂၤန့ၣ်, မၤအီၣ်ဖံးအီၣ် လဲၤတၢ်က့ၤတၢ်တသ့တဘၣ်ဘၣ်, ဒီးသူဝဲဒၣ်မနုၤလဲၣ် ဖံသးပှၢ်တၢ်ကၠိလီၢ်ကီၢ်ခိၣ်န့ၣ်နီၤ. သူဝဲကဲန့ၣ်နီၤ ကွၢ်ထွဲကွၢ်ထွဲဝံၤဒီး ကျိၣ်စ့သ့ၣ်တဖၣ်န့ၣ် ဒ့ဒ့လၢာ်ထီၣ်, ဒ့ဒ့လၢာ်ထီၣ်ဝံၤဒီး တၢ်တဲန့ၣ်နီၤ စ့န့ၣ်လၢာ်လၢာ်ဝံၤဒီးမၤတဘၣ်လၢၤဘၣ်နီၤ, ကျိၣ်စ့တၢ်ဟဲနုာ်အဂီၢ်ဒီး တအိၣ်လၢၤဘၣ်. တဘျီန့ၣ်နီၤ အဝဲဆါလီၤကျီၢ် ဆါလီၤပနၢ် ဆါလီၤတၢ်ကိးမံၤကိးမံၤနီၤ. တဘျီန့ၣ်ကွၢ်ထွဲဝဲနီၤ ပမ့ၢ်ဘၣ်တဲန့ၣ် ကွၢ်ဝဲဒၣ်အဖိမုၣ်တဂၤန့ၣ် လၢတၢ်သူၣ်အ့ၣ်တဲာ်သးအ့ၣ်တဲာ် ဟ့ၣ်လီၤကွၢ်ထွဲဝဲဒၣ်န့ၣ် ပှၤနီၤ ကွၢ်ဝဲဒၣ် အဘျီဘျီဒီး ဘၣ်ဘျီဘျီသ့ၣ်နီၤ အဝဲန့ၣ်အသးတဂ့ၤလၢၤယဲၢ်ဘၣ်. ကွၢ်ဝဲနီၤ ကွၢ်ကွၢ်ဝံၤဒီး တၢ်တဲဝဲဒၣ်နီၤ အကျိၣ်အစ့လၢာ်ထီၣ်ဝံၤဒီး အဆၢဝဲဒၣ်အဖိသ့ၣ်တဖၣ်န့ၣ်လၢကၠိတန့ၢ်ဘၣ်. ဒီးအဖိဝဲၢ်ကိ ဒီးအဖိခွါဃုဂၤန့ၣ်မ့ၢ်နီၤ ဒ်သိးဒီးကအိၣ်ဘၣ်ကၠိအဂီၢ်န့ၣ်နီၤ အဝဲသ့ၣ်တဖၣ်န့ၣ် ကဘၣ်လဲၤ အဝဲကွၢ်န့ၢ်ဝဲကျီၢ် ကွၢ်န့ၢ်ဝဲပနၢ် ဝံၤမးနီၤ ကဘၣ်ထီၣ်ကၠိထီၣ်ကီၢ်အံၤဒံးဧါ. တဘျီကွၢ်ဝဲယဲၢ်န့ၣ်နီၤ ကွၢ်ဝံၤဒီး ဆါလီၤဝဲဒၣ်နီၤ အဝဲအကျီၢ်ပနၢ်အထိၣ်အဆီလၢာ်ကၠီ တကးဒံးဘၣ်နီၤ. ဖဲအဖိမုၣ်တဂၤန့ၢ်ဝဲဒၣ် 2 နံၣ်ခါန့ၣ် ပှၤနီၤ တၢ်န့ၣ်ဆိက့ၤနၤဧၢ အတၢ်ကိၢ်ထီၣ်ဘီန့ၣ် တၢ် ဒ်သိးဒီးတၢ်ထီၣ်ထါသ့ၣ်တဖၣ်နီၤ တမူးဖိတၢ်ထီၣ်ထါသ့ၣ်တဖၣ်န့ၣ် ထီၣ်ဝဲဒၣ်အီၤန့ၣ်ဒီတဂၤန့ၣ် တဘျီမၤတဘၣ်လၢၤဘၣ်နီၤ. အကဘှီဝဲဒီးဘှီဝဲဒၣ်အကျိၣ်အစ့တအိၣ်ဘၣ်. တဘျီန့ၣ် အဝဲဆါလီၤက့ၤ အကိးဆါလီၤက့ၤဝဲဒၣ် အဝဲအစ့ဖးလဲၢ်တဘ့ၣ်န့ၣ် ပှၤတပှ့ၤနီတဂၤဘၣ် ခီဖျိလၢစ့ဖးလဲၢ်တဘ့ၣ်န့ၣ်ဒီး အပှ့ၤဒိၣ်တၢ်နီၤ. ပှၤမ့ၢ်ပှ့ၤအီၤဒီး ပှၤပှ့ၤန့ၢ်ဝဲတက့တက့လီၤ. အဃိသတးန့ၣ် အကိးဆါဒီဘ့ၣ်န့ၣ်ဒီး ပှၤတဝီဖိဝဲန့ၣ်သ့ၣ်တဖၣ်န့ၣ် ပှ့ၤဝဲဒၣ်တန့ၢ်ဘၣ်. တဘျီန့ၣ်မၤတဘၣ်လၢၤဘၣ်နီၤ ကိးဆါဝဲဒၣ်စ့တဘ့ၣ်တန့ၢ်အမူဒီး အဝဲကိးဆါကဒီးလၢဟံၣ်လီၤ. အဝဲကိးဆါကဒီးဟံၣ်န့ၣ် ပှၤနီၤ အဝဲကိးဆါဝဲဟံၣ်န့ၣ် ဘၣ်ဒီးပှၤတဝီဖိသ့ၣ်တဖၣ်န့ၣ်နီၤ စ့န့ၣ်ပှ့ၤဝဲတန့ၢ်ဘၣ်နီၤ. မ့မ့ၢ်ဟံၣ်ဒိၣ်ဟံၣ်ထီ ဟံၣ်လၢပှ့ၤဒိၣ်ပှ့ၤထီသ့ၣ်တဖၣ်န့ၣ်ဒီး ပှ့ၤဝဲန့ၣ်ကဒီးလီၤ. တၢ်အံၤတယၤတဘၣ်ယံၤဘၣ်နီၤ. တဘျီဝဲကိးဆါလီၤဝဲဟံၣ်နီၤ လၢကိးလီၤဝဲတဘျီဃီန့ၣ် ပှၤပှ့ၤညါဒၣ်ရဲၣ်လီၤ. ပှၤပှ့ၤဝဲဒၣ်ရဲၣ်ဝံၤဒီး မၤတဘၣ်လၢၤဘၣ်နီၤ. တဘျီန့ၣ် အဝဲပှ့ၤထီၣ်ဝဲလၢအဖိမုၣ်တဂၤ ဖဲန့ၣ် ဖဲဆီထီၣ်ဖဲန့ၣ်ဟီဒီး အဖိခွါသ့ၣ်တဖၣ်န့ၣ်ဟီဒီး လဲၤကွၢ်န့ၢ်ပှၤကျီၢ်မ့ၢ်နီၤ. လဲၤကွၢ်န့ၢ်ပှၤကျီၢ် လဲၤကွၢ်န့ၢ်ပှၤပနၢ် ဝံၤမးထီၣ်ကၠိယဲၢ်န့ၣ်ဧါ. တဘျီန့ၣ် ပှ့ၤထီၣ်ဝဲဒီးအဖိမုၣ်ဝံၤဒီး ကၠီဝဲဒီးတၢ်ဘိၣ်တၢ်စၢၤ ထံၣ်လီၤလီၤ ထံၣ်လီၤဟံၣ်ပူၤဒီး တဘျီန့ၣ် လဲၤဃုပှ့ၤအိၣ်ဝဲဒၣ်ဟံၣ်လၢတဝီကတီၢ်ထံးတဖျၢၣ် ဟံၣ်ဆံးဆံးဖိတဖျၢၣ် လဲၤဃုပှ့ၤဝဲဒၣ် ဟံၣ်ဆံးဆံးဖိတဖျၢၣ်ဝံၤဒီး အိၣ်ဝဲနီၤ ဒီဖိပၢ်သ့ၣ်တဖၣ်န့ၣ် ကွၢ်ထွဲဝဲအဖိလီၤ. တဘျီန့ၣ် အဝဲလဲၤဘှီဝဲဒၣ်အဖိမုၣ်တဂၤနီၤ တၢ်ထီၣ်ထါတမူးဖိသ့ၣ်တဖၣ်န့ၣ် ထီၣ်ညါဒီတဂၤနီၤ. တဘျီန့ၣ် အပၢ်န့ၣ်လဲၤဘှီဝဲဒၣ်န့ၣ်နီၤ ကျိၣ်စ့လၢဆါလီၤဟံၣ်ဆါလီၤဃီတခါန့ၣ် လၢညါမးတဝါနီၤ. တဘျီန့ၣ် တၢ်ထီၣ်ထါသ့ၣ်တဖၣ်န့ၣ် ကသံၣ်သရၣ် တၢ်အူတၢ်ဖီသရၣ်မၤန့ၢ်အီၤလၢ ထံအူ ဒီးအဝဲထံဖူမ့ၢ်နီၤ အီလီၤဝဲဒီးကဘၣ်ဖူလီၤဝဲဒၣ်လိၤန့ၣ် ဒုးအီလုၢ်ထံ ဒုးအီလုၢ်နိ တနံၤန့ၣ်သၢဝီလွံၢ်ဝီနီၤ. တဘျီန့ၣ်မၤဝဲကဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် အတၢ်ထီၣ်ထါန့ၣ်လီၤဒၣ်နီၤ တမူးဖိတၢ်ထီၣ်ထါသ့ၣ်တဖၣ်န့ၣ် လီၤဒၣ်ဝံၤဒီးပှၤနီၤ အတၢ်န့ၣ်အိၣ်ဆူၣ်အိၣ်ချ့ထီၣ်စဲးဖိ ကွၢ်ဝဲလၢအဖိနီၤ. ကွၢ်ဝဲဒၣ်လၢအဖိမုၣ်တဂၤအံၤနီၤ အသူၣ်တဂ့ၤသးတဂ့ၤလၢၤဘၣ်. ဘၣ်မနုၤအဃိလဲၣ် အဖိမုၣ်တဂၤဟီဒီး ဖျိဝဲစ့သ့ၣ်တဖၣ်နီၤ ကျိၣ်စ့တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဖျိဝဲဒၣ်လၢကၠီ အပၢ်ကွၢ်ဝဲဒၣ်အဖိတဂၤအံၤဒီး လဲၤတၢ်ဖံးတၢ် လဲၤတၢ်မၤတၢ်ဖံးတၢ်မၤတၢ်တကဲလၢၤဘၣ်, တသ့တဘၣ်လၢၤဘၣ်. တဘျီန့ၣ်နီၤ တၢ်ဟဲနုာ်သ့ၣ်တဖၣ်န့ၣ်အိၣ်လၢၤဘၣ်ဘၣ်န့ၣ် သူဝဲကျိၣ်စ့သ့ၣ်တဖၣ်န့ၣ် တ့ဒ့လဲာ်လီၤ, တ့ဒ့လဲာ်လီၤဘၣ်ဒီး ပှၤနၤအပၢ်န့ၣ် မၤတဘၣ်လၢၤဘၣ်, မၤတဘၣ်ဘၣ်ဒီး အိၣ်ဝဲယဲနီၤ ကွၢ်ဝဲဒၣ်အဖိယဲန့ၣ်ဘၣ်ဒီး လၢဟါလီၤခီဘၣ်ဒီး အဖိသ့ၣ်တဖၣ်န့ၣ် လဲၤကၠိဝဲက့ၤဘၣ်နီၤ အပၢ်န့ၣ် ဖီဒုးအီၣ်တ့ၤအီၣ်တၢ် ဖဲအဖိမုၣ်မံအဆၢကတီၢ်န့ၣ် ဖီဒုးအီၣ်တ့ၤအီၣ်တၢ်ဘၣ်ဒီး ဒုးအီၣ်ဝဲအဖိမုၣ်နီၤ ဒုးအီၣ်ဝဲအဖိမုၣ်မဲာ်ဘျီၣ်တဂၤန့ၣ်ဝံၤ တဘျီန့ၣ်နီၤ အဖိသ့ၣ်တဖၣ်န့ၣ်ဟဲက့ၤဘၣ်ဒီး အီၣ်မ့ၤအီထံဘၣ်ဒီး တဲဝဲအပၢ်န့ၣ်နီၤ, ပၢ်ဧၢနီၤ အံၤဒီး ပထီၣ်ဆူၣ်ထီၣ်ကီၢ်ဒီး ကျိၣ်စ့ဒီး တဘၣ်ဂီၢ်ဘၣ်ဒွးဘၣ်, ပလဲၤကွၢ်ဝဲကျီမးဝဲဖ့ၣ်ဘၣ် တနံၤမးတရဲၣ်လီၤ. အဃိသတးဒီး ပကထီၣ်ကၠိဒီးကီတကဲးနၤပၢ်ဧၢ. တဘျီန့ၣ် အပၢ်န့ၣ်မ့ၢ်နီၤ ကအိၣ်ဖှိၣ်ဝဲဒၣ်မနုၤလဲၣ်အဖိသ့ၣ်တဖၣ်န့ၣ်, ကအိၣ်ဖှိၣ်ဝဲဒၣ်အဖိဒီးသံကွၢ်ဝဲဒၣ်, ကဲအံၤ မတၤတဂၤလၢဘၣ်သးထီၣ်ကၠိလဲၣ်. တဘျီန့ၣ် အကၠီဝဲၢ်ကိနီၤ အဝဲအဖိခွါဝဲၢ်ကိတဂၤဒီး အဖိခွါဝဲၢ်ကိတဂၤဘၣ်န့ၣ် အဖိခွါခံဂၤတဂၤ ဘၣ်န့ၣ်လၢအတဒါဆၢခိၣ်တဂၤဘၣ်သးထီၣ်ကၠိ. တဘျီန့ၣ် ဘၣ်သးထီၣ်ကၠိဘၣ်ဒီး ကဲနီၤ, နသုဘၣ်သးထီၣ်ကၠိန့ၣ် သုဂုာ်ကျဲးစၢးလၢသုကၠိ, ဒီးပှၤလၢတဘၣ်သးထီၣ်ကၠိဘၣ်သ့ၣ်တဖၣ်န့ၣ် သုကဘၣ်ဃုကျိၣ်ဃုစ့ဘၣ်န့ၣ် သုကဘၣ်ဆှၢဝဲဒၣ်သုပုၢ်သုဝဲၢ်လၢကၠိ. တဘျီန့ၣ် ခီဖျိလၢနီၤ အဝဲအဖိခွါလၢတၢ်ခၢၣ်သးသၢဂၤန့ၣ်ဟီဒီး တဘၣ်သးထီၣ်ကၠိဘၣ်. တဘျီန့ၣ် အပၢ်တဲဝဲကဲန့ၣ် ပှၤနၤ အဝဲသ့ၣ်တဖၣ်န့ၣ် သၢဃုသးခု. တဘျီန့ၣ် အဝဲတဲဒၣ်နီၤ အဒီပုၢ်ဝဲၢ်လၢဘၣ်သးထီၣ်ကၠိသ့ၣ်တဖၣ်န့ၣ် တဲဒၣ်, ကဲကၠီဒ့ဖိအံၤဒီး နသုမ့ၢ်ထီၣ်ကၠိဒီး သုဘၣ်မၤမ့ၢ်မုာ်နီၤတဲဒၣ်. ယဲဒုးထီၣ်ကၠိပှၢ် ယမၤအီၣ်ဒံးတန့ၢ်ဘၣ်, တၢ်ကၢတၢ်ကျူယသးမး အဃိသတးဒီး ယကလဲၤကွၢ်န့ၢ်ပှၤကျီ. တဘျီန့ၣ် ယကွၢ်န့ၢ်ပှၤကျီ ပှၤမ့ၢ်ဖ့ၣ်အစ့န့ၣ် ယကဆှၢနသုလၢကၠိ. အဒ့ဖိနီၤ ပုၢ်ဝဲၢ်သ့ၣ်တဖၣ်န့ၣ်တဲယဲမးဒီး တဘျီန့ၣ် အသုမုၢ်ဟါဘၣ်နီၤ သုမံမံအီၤဒီး လၢမုၢ်ဝါဘျီဒီး အကၠီသ့ၣ်တဖၣ်န့ၣ်မးနီၤ ဖိၣ်ဃဲမုၣ်မဲာ်ဘျီၣ်အကၠီသ့ၣ်တဖၣ်န့ၣ် လၢလဲၤကွၢ်ကျီသီနီၤ လဲၤကွၢ်လၢထီၣ်ကၠိနီၤ ထီၣ်ကၠိ. ပှၤနၤတဘျီန့ၣ်နီၤ ထီၣ်ကၠိ ထီၣ်ကၠိသ့ၣ်တဖၣ်န့ၣ်နီၤ သူၣ်ဖှံသးညီနီၤ တဘၣ်လိၣ်မၤတၢ်ဃူတၢ်ဃၢတၢ်နးနးကကျံဘၣ်. မ့မ့ၢ်လၢ လဲၤကွၢ်န့ၢ်ပှၤကျီသ့ၣ်တဖၣ်န့ၣ်ဒုးနီၤ ဘၣ်တူၢ်နးသး ဘၣ်တူၢ်ဆါသး ပှၤမ့ၢ်တဲဒီးဘၣ်ကနၣ် ပှၤမ့ၢ်ဆိၣ်ဒီးဘၣ်ကနၣ်. တဘျီန့ၣ် နမၤဝဲကဲန့ၣ် ယဲယဘၣ်နီၤ ပှၤနၤ အကၠီသ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် အဝဲဖိသၣ်ခွါအံၤလီၤနၤဧၢ, ဖိသၣ်ခွါလီၤဘၣ်ဒီး အဝဲဟဲက့ၤမၤစၢၤဝဲဒၣ်မနုၤလဲၣ် အပၢ်နီၤ, တၢ်တဲဒၣ်မနုၤလဲၣ် လၢအဖိခွါထီၣ်ကၠိသ့ၣ်တဖၣ်န့ၣ်ဟီဒီး ဒ်သိးပှၤမ့ၢ်လိၣ်ဘၣ်ကၠိသရၣ်မ့ၢ်ဂ့ၤနီၤ ပှၤမ့ၢ်လိၣ်ဘၣ်တၢ်ကရၢကရိအခိၣ်အနၢ်တခါခါမ့ၢ်ဂ့ၤ, အဝဲသ့ၣ်တဖၣ်န့ၣ် လဲၤဝဲလီၤမၤတၢ်ဖဲန့ၣ်, မ့မ့ၢ်လၢ ပှၤကွၢ်ကျီၢ်ဖိသ့ၣ်တဖၣ်န့ၣ်နီၤ အဝဲ ပမ့ၢ်ဘၣ်တဲန့ၣ် ပှၤကွၢ်ကျီၢ်ဖိသ့ၣ်တဖၣ်န့ၣ်ဟီဒီး ဒ်သိးဘၣ်ကွၢ်န့ၢ်ပှၤကျီၢ်လီၤမးနီၤ, ခီဖျိလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, တၢ်တအိၣ် တၢ်သ့တၢ်ဘၣ်တအိၣ်ဘၣ်မးနီၤ, အိၣ်ဒၣ်လၢကဘၣ်ကွၢ်ကျီၢ် ကဘၣ်ကွၢ်ဘု ကဘၣ်မၤအီၣ်ဆံးမၤအီၣ်ပှဲၤသ့ၣ်တဖၣ်န့ၣ်လီၤ. တဘျီန့ၣ်နီၤ မ့မ့ၢ်လၢအဖိ အဝဲဖိၣ်ဃဲမုၣ်မဲာ်ဘျီၣ်နီၤ တၢ်တဲဒၣ်ဖဲန့ၣ်ဘျီဒီး အအိၣ်ဝဲဒၣ် 5 နံၣ်နၤဧၢ, အိၣ်ဝဲ 5 နံၣ်ဝဲနီၤ ပှၤနၤ အဝဲမၤတၢ်ဖံးတၢ်ဖီမ့ၤဖီထံ နီၤ ဒၢထံဒၢနိသ့ၣ်ညါယဲလီၤ. တဘျီန့ၣ်နီၤ တၢ်ဒၣ်ဖဲအဝဲန့ၣ် 5 နံၣ်ခါန့ၣ်နီၤ အဝဲ အလဲၤကွၢ်စၢၤအကၠီကျီၢ်မးနီၤ, အလဲၤကွၢ်စၢၤအကၠီကျီၢ်လၢ အဝဲစံာ်ပျီပူၤန့ၣ်, ဘၣ်လံနီၤ သဝီပူၤနီၤ ပှၤဖိဒံဖိသၣ်သ့ၣ်တဖၣ်န့ၣ် လဲၤအီလုၢ်ထံလၢအဝဲထံကျိ လၢထံခံထံကျိန့ၣ်, လဲၤအီလုၢ်ထံထံခံထံကျိနီၤ ကိးနံၤဒဲးမၤဝဲကဲန့ၣ်, မ့မ့ၢ်ဖိၣ်ဃဲမုၣ်မဲာ်ဘျီၣ်ဟီဒီး လဲၤအဝဲကွၢ်စၢၤအကၠီကျီၢ်နီၤ, အကၠီသ့ၣ်တဖၣ်န့ၣ်ဟီဒီး မ့ၢ်လဲၤဟးနီၤ မ့ၢ်လဲၤအီလုၢ်ထံအီလုၢ်နိဟီဒီး အဝဲဘၣ်ကွၢ်ထွဲကျီၢ်ကျီၢ်မးနီၤ, အဝဲစဲးဘံတံၢ်ကျီၢ်ဘၣ်ကွၢ်ဝဲလၢကျီၢ်န့ၣ်, အမ့ၢ်ချံဘျီၣ်ဒီး အဝဲကထံၣ်ဝဲကျီၢ်ယၤလဲၣ်နီၤ, တဘျီန့ၣ် အဝဲဖဲအကၠီလၢအီလုၢ်ထံဆၢကတီၢ်န့ၣ် အဝဲ ကျီၢ်သ့ၣ်တဖၣ်န့ၣ်မးနီၤ, တၢ်တဲဝဲဒၣ်အပျံၤတပျၢ်ဘျီဒီး အဝဲလဲၤအီၣ်ဝဲဘုနၤဧၢ, လဲၤအီၣ်ဝဲဘုန့ၣ် ပှၤနီၤ အီၣ်ဝဲသ့ထံဒီးပှၤဘုတလီၢ်န့ၣ် ဘုတလီၢ်န့ၣ် တၢ်တဲဒၣ်နီၤ ကျးဃံၣ်မးတကးဘၣ်နီၤ အိၣ်တ့ၢ်ထဲန့ၣ်အခိၣ်ဆၢၣ်, ဘၣ်သ့ၣ်သ့ၣ်န့ၣ် အခိၣ်ဆၢၣ် အဝဲမ့ၢ်ဝံၣ်ဒံးန့ၣ် ကအီၣ်ဝဲလၢကၠီပျီၣ်လီၤ လၢဃုလၢအဂ့ၤနီၤ တဘျီန့ၣ်, ပှၤနီၤ အဝဲကျီၢ်သ့ၣ်တဖၣ်လၢအီၣ်သ့ၣ်ပှၤဘုတလီၢ်န့ၣ်နီၤ တၢ်တဲဒၣ်လၢညါလၢညါလၢကျးဃံၣ်နီၤ, လၢကျးဃံၣ်ဘၣ်တၢ်တဲဒၣ်နီၤ အကၠီန့ၣ်ဟဲက့ၤလီၤ, ကျီၢ်သ့ၣ်တဖၣ်န့ၣ် အီၣ်ဝဲဒၣ်ပှၤဘုလၢာ်ဒီးအကၠီန့ၣ်ဟဲက့ၤ အကၠီကွၢ်ကျီၢ်သၢန့ၣ် ဟဲက့ၤဘၣ်ဒီး ထံၣ်ဝဲဒၣ်လၢ ကျီၢ်သ့ၣ်တဖၣ်န့ၣ် လီၤမၢ်မးနီၤ လဲၤလူၤဃုဝဲကန့ၣ်နီၤ လၢပှၤစ့ခီပူၤန့ၣ် ကျီၢ်သ့ၣ်တဖၣ်န့ၣ် အီၣ်ဝဲသ့ထံဒီးပှၤဘုန့ၣ်နီၤ, တဘျီန့ၣ်ဒုးနီၤ အကၠီလၢအဝဲကိ အဝဲ အသဒါဆၢခိၣ်နီၤ ဖ့ထီၣ်ဝဲဒၣ်ချံကွးန့ၣ် ခးဝဲညါနီၤ ကျီန့ၣ် ပၢ် ပၢ် တဘျီန့ၣ် ကျီသ့ၣ်တဖၣ်န့ၣ် ကညီမးဘီ ဝဲအံၤနီၤ တဘျီန့ၣ် ကျီသ့ၣ်တဖၣ်ဒီး အဝဲတုၤလၢပှၤခးသ့လၢချံကွးဘီဒီး ပှၤနီၤ တဘျီန့ၣ် ကအံးထီၣ်ဝဲလၢအဝဲကစၢၢ်ဒီခိၣ်န့ၣ် ကအံးထီၣ်ဝဲလၢကစၢၢ်ဒီခိၣ်ဘီနီၤ တၢ်တဲဒၣ် လဲၤအီၣ်ဝဲဒၣ်ပှၤဘုတဘူၣ်လၢၤဘၣ် လဲၤအီၣ်ဝဲဒၣ်နီၤလၢကစၢၢ်ဒီခိၣ်န့ၣ် တဘျီန့ၣ် ကွၢ်ဝဲဒၣ်ပှၤစ့တဘ့ၣ်န့ၣ်ဒုးနီၤ တအိၣ်နီတခိၣ်လၢၤဘၣ် ကျီသ့ၣ်တဖၣ်န့ၣ်သဲးဝဲညါဘျ့ မၤတဘၣ်လၢၤဘၣ်နီၤ တဘျီန့ၣ် အဝဲလဲၤပူထီၣ်ဝဲဒ့မုၣ်န့ၣ် လဲၤပူထီၣ်ဝဲဒ့မုၣ်ဝံၤဒီး အဒီပုၢ်ဝဲၢ်သၢဂၤန့ၣ် အဒီပုၢ်ဝဲၢ်လွံၢ်ဂၤန့ၣ်မး တဘျီန့ၣ်ထီၣ်စံၣ်ဝဲလၢကစၢၢ်ဒီခိၣ်န့ၣ် အသုဒီပုၢ်ဝဲၢ်ပိာ်ခွါသၢဂၤန့ၣ် တဲဒီးသး ကဲနီၤအံၤဒုး ကျီခါဒုး အီၣ်သ့ၣ်ပှၤဘုဒုးလၢကၠီဒီး အံၤဒုးပှၤကစၢ်မ့ၢ်သ့ၣ်ညါဒုး ပကဘၣ်လီၤဒုး မ့ၢ်ပစ့အိၣ်ဝဲတအိၣ်ဝဲဒုး ပတသ့ၣ်ညါဘၣ်နၤဧၢ ဒီးပကမၤကလဲၣ်ဒၣ်အံၤ မ့ၢ်ပကလဲၤတဲပှၤကစၢ် မ့ၢ်ပအိၣ်ခိးတုၤလၢပှၤကစၢ်ဟဲဧါ မ့မ့ၢ်ဘၣ်ခီဒီး ပကစံၣ်လီၤမၢ်ညါန့ၣ်ဧါ တဘျီန့ၣ်ဒုးနီၤ အဒီပုၢ်ဝဲၢ်သၢဂၤန့ၣ်ဒုး ပိာ်ခွါသၢဂၤန့ၣ် မၤတဘၣ်လၢၤဘၣ် တဘျီတဲဒီးသး ကဲနီၤ ပမ့ၢ်လဲၤတဲဘၣ်ပှၤကစၢ်ဒုး ဘၣ်သ့ၣ်ဒုး ပကဘၣ်လီၤဒုး ပစ့တအိၣ်ဘၣ် ဒီးပပၢ်ဒုး ကအ့န့ၢ်ဘၣ်ကဒိဘၣ်ကတီၢ်ဘၣ်လီၤ. အဃိသတးန့ၣ်ဒုး ပကက့ၤလီၤလၢကစၢၢ်ဝါဟီၣ်လၢနပၤန့ၣ် ပကက့ၤကွၢ်တၢ်ကျီန့ၣ် တဘျီန့ၣ် အဝဲကွဲသးဘီနီၤ မူဟီၣ်ဝဲဒီးကျီခိၣ်တဒုန့ၣ်ဝံၤ လဲၤလီၤဝဲလၢကစၢၢ်ဖီလာ်န့ၣ် လဲၤလီၤဝဲလၢကစၢၢ်လၢအဝါတပၤန့ၣ်ဝံၤဒီး လဲၤဒုးအီၣ်ဝဲဒၣ်ကျီဆၣ်ဖဲထံကျိကၢၢ်နံၤန့ၣ် တဘျီန့ၣ်နီၤ မုၢ်ထူၣ်ထီၣ်ဝံၤဒီး ကျီကစၢ်န့ၣ်ဟဲလံနီၤ အဝဲစ့ကစၢ်န့ၣ်ဟဲဝံၤဒီး စ့ကစၢ်ဟဲတုၤဖဲအဒဲဝံၤနီၤ ကွၢ်ကၠိဝဲဒၣ်လၢအဒဲန့ၣ် ဟံၣ်ဝဲဒၣ်မနုၤလဲၣ် ဘုသ့ၣ်တဖၣ်န့ၣ်နီၤ အိၣ်တ့ၢ်တ့ၢ်ထဲန့ၣ်အခိၣ်ဆၢၣ်န့ၣ် ပအါန့ၣ် အဝဲဖုးသံပျီၢ်ဂီၤဝံၤနီၤ အဝဲတၢ်တဝါထီၣ်ဝံၤလီၤဃံပၢၢ်နီၤ တနီၣ်သူၣ်နီၣ်သးလၢၤဘၣ်. တဘျီန့ၣ် ဖဲအဝဲလီၤဃံအဆၢကတီၢ်န့ၣ်နီၤ ပှၤဖိဒံဖိသၣ်လၢလီၤလၢထံလၢထံခံသ့ၣ်တဖၣ်န့ၣ် ဟဲက့ၤနၤဧၢ ဟဲက့ၤဝံၤဒီးထံၣ်ချုးဝဲလၢ ဖါတံၢ်တဂၤန့ၣ်နီၤ ဖါတံၢ်မၤစ့တဂၤန့ၣ် လီၤဃံဝံၤဒီးပှၤနီၤ ပိာ်ဖိသၣ်သ့ၣ်တဖၣ်န့ၣ်နီၤ တၢ်တဲဒၣ်နီၤ လဲၤစံၣ်လဲၤဘ့ၣ်လဲၤဝံသုးဘီန့ၣ်နီၤ အဝဲနီၢ်သး အနီၢ်သးဘီဒီး အဝဲသံကွၢ်တၢ်ဖိသၣ်သ့ၣ်တဖၣ်န့ၣ် တဲဒၣ် တၢ်အံၤမနုၤလဲၣ်နီၤ ယဘုသ့ၣ်တဖၣ်အံၤအိၣ်တ့ၢ်ထဲန့ၣ်အခိၣ်ဆၢၣ်ဒီး ဖဲမဟါဒီး ယဟဲလၢခုးလၢဟဲလၢသံၣ်ဒီး ဘုသ့ၣ်တဖၣ်န့ၣ်ဒီး လါဟ့ကနၤဒီး တဟါညါယဟဲဒီး ယထံၣ်ပသ့ၣ်ထုးဒီး ဘုသ့ၣ်တဖၣ်အိၣ်တ့ၢ်ထဲန့ၣ်အခိၣ်ဆၢၣ်န့ၣ် မ့ၢ်မနုၤအီၣ်ဝဲလဲၣ်. တဘျီန့ၣ် ပှၤဖိသၣ်သ့ၣ်တဖၣ်န့ၣ်နီၤ တဲဝဲဒၣ်ဖါတံၢ်န့ၣ် တံၤဧၢ တမ့ၢ်ဘၣ်တၢ်အံၤဒီး လီၤဂာ်မးလၢကျီဃီလဲၣ်နီၤ. တဘျီန့ၣ် အဝဲလဲၤလီၤကွၢ်ဝဲလၢအဝဲကပ့ၤကျါလၢစ့ခိးပူၤန့ၣ် အၢနီၤ ကျီခီလီသ့ၣ်တဖၣ်ဒီး အဒုလၢအကယၤညါနီၤ ကျီသ့ၣ်တဖၣ်ဒီး တဘျီန့ၣ် အဝဲသံကွၢ်ဝဲဒၣ်ဖိသၣ်သ့ၣ်တဖၣ်န့ၣ် မ့ၢ်နသုထံၣ်ယၤမ့ၢ် မ့ၢ်ဟဲကွၢ်ကျီဘူးလၢ ယစ့ဒၣ်လဲၣ်. တဘျီန့ၣ် ပှၤဖိသၣ်သ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ တဲဒၣ်ဖဲယဟဲန့ၣ် ယထံၣ်တၢ်ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် အကွၢ်မၢကျီမၢတဲဒၣ် အဆ့ၣ်နီၤကွၢ်ကျီဖဲသ့ၣ်အံၤ သ့ၣ်ခိၣ်န့ၣ်ခီၣ်ထံးန့ၣ် တဘျီန့ၣ် စ့ကစၢ်န့ၣ်သ့ၣ်ညါဝဲလံ ကဘၣ်မ့ၢ်ဖါ ပှၤဖှီၣ်ဖိတဂၤန့ၣ် အဖိအလံၤလီၤ. တဘျီန့ၣ် အဝဲတဲဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် တဲဒၣ်ဖါတံၢ်သ့ၣ်ညါလံ ဖါတံၢ်သ့ၣ်ညါလံ ကျီသ့ၣ်တဖၣ်န့ၣ် တမ့ၢ်ဝဲဒၣ် တၢ်မုၣ်မဲာ်ဘျီၣ်န့ၣ် အကျီဘၣ်. အကဲဒၣ်ပှၤတဝီဖိအကျီအံၤလီၤ. သနာ်က့သ့ၣ်န့ၣ် အသံကွၢ်ကျီန့ၣ် ကျီဟဲအီၣ်ဝဲဒၣ်ယဘုလၢကၠီတဘျီဒီး ယကဘၣ်လဲၤဃုထီၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤ. တဘျီန့ၣ် စ့ကစၢ်န့ၣ်နီၤ တဲဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်ဘျီဒီး ကွဲထီၣ်ဝဲလၢဖိဒံဖိသၣ်လၢထံၣ်ချုးဝဲဒၣ်လၢအဝဲ ဖိၣ်ဃဲမုၣ်မဲာ်ဘျီၣ်န့ၣ် ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် ကွၢ်ကျီန့ၣ် တဘျီန့ၣ်ကွဲထီၣ်ဝဲဘျီလဲၤလီၤ. လဲၤဝဲနီၤ လဲၤလဲၤလဲၤဝဲလဲၤတုၤဝဲလၢအဝဲ ပှၤဖှီၣ်ဖိတဂၤန့ၣ်ဟံၣ်န့ၣ် လဲၤဝဲတုၤသွးဘျီဒီးကိးဝဲဒၣ်နီၤ ဝဲဖါတံၢ် ဝဲဖါတံၢ် ဖါတံၢ်အီၤဒီး ဘၣ်လၢအဝဲအဖီမ့ၢ်ဖီထံမ့ၢ်နီၤ ဟါလီၤခီန့ၣ် ဖီမ့ၢ်ဖီထံဘျီဒီး အဝဲတနၢ်ဟူတၢ်ဘၣ် ဃၣ်မံၤသီၣ်နီၤ ဃၣ်မံၤသီၣ်ကြီကြီကြီဘျီဒီး တဘျီန့ၣ် အဝဲစ့ကစၢ်န့ၣ်ကိးဝဲဒၣ် ဝဲဖါတံၢ်ဧၢ ပှၤနၤတဘျီန့ၣ်ဒီး ဖါတံၢ်တဂၤန့ၣ်နီၤ ဖုးသံပျီၢ်ဂီၤဝဲနီၤ တဘျီဟဲထီၣ်စံၣ်ဝဲလီၤ. ဟဲထီၣ်စံၣ်ဝဲတိာ်ခိၣ်ဝဲဒီး တဲဝဲဒၣ်ဘၣ်လီၤဖိဒိၣ်ခွါ အံၤတဲဒၣ်တၢ်ဂ့ၢ်တၢ်ကျိၤဒီး နကဘၣ်ရှဲ နမ့ၢ်တရှဲဘၣ်ဒီး ဝဲဒၣ်ယကလဲၤလၢအဝဲတဝီသးပှၢ်အိၣ်လီၤ ယအီၣ်မ့ၢ်တဝီသးပှၢ်စ့လီၤ. တဘျီန့ၣ်နီၤ ဖါတံၢ်ပှၤဖှီၣ်ဖိန့ၣ်တဲဒၣ် ဒီးမတၤဒုးတၢ်ဂ့ၢ်တၢ်ကျိၤလဲၣ်တဲဒၣ် တဲသးကယီကယီသ့လီၤယၤ တဘၣ်လိၣ်တဲကိးမသူကိးမတၤဘၣ် တဲသးကယီကယီတဲဒၣ် တၢ်ဂ့ၢ်တၢ်ကျိၤမနုၤလဲၣ် ပတဲနၢ်ပၢၢ်သးကယီကယီန့ၣ် ပနၢ်ပၢၢ်လီၤ. တဘၣ်လိၣ်ဟဲကိးပသူကတီၤကဲဘၣ်တဲဒၣ် နကိးပသူကပတီၤကဲလီၤဒ်သိးနဟဲဃုအီၣ်တၢ်အ့ၣ်လီၤဒီး ကၠီဂီၤလီၤဖိန့ၣ် လဲၤကိၢ်လိဒ် နမဲာ်သၣ်ကလီၤပှီၤဝဲ, တဘၣ်လိၣ်မၤယဲန့ၣ်မးနဟူဧါ, စံးကစၢ်န့ၣ်တဲဒၣ်, အံၤတဲဒၣ်, နဖိနလံၤသ့ၣ်တဖၣ်န့ၣ် လဲၤကွၢ်ကျီၢ်ကွၢ်ပှၢ်ပနၢ်န့ၣ်, ကျီၢ်ပနၢ်သ့ၣ်တဖၣ်န့ၣ် လဲၤအီၣ်ပသ့ၣ်ဒီးယစံးယဘုန့ၣ် လဲၤကွၢ်ထံၣ်အီၤ, တခိၣ်အိၣ်မးတပာ်တ့ၢ်န့ၢ်ယၤလၢၤဘၣ်, အိၣ်တ့ၢ်ထဲန့ၣ်အခိၣ်ဆၢၣ်န့ၣ်, တၢ်တစူၤညါအံၤ တၢ်တနံၣ်ညါအဂီၢ်န့ၣ် ယကအီၣ်က့ၤမနုၤလဲၣ်. အဝဲကိးပသူဘၣ်နီၤ, ဖါတံၢ်ပှၤဖှီၣ်ဖိတဂၤန့ၣ် တဲဝဲဒၣ်, ဒီးယဖိယလံၤဒီး လဲၤကွၢ်ကျီၢ်ကွၢ်ပနၢ်ဒီး, ကျီၢ်ပနၢ်သ့ၣ်တဖၣ်န့ၣ်ဒီး တဲလဲၤအီၣ်မ့ၤပှၤဘု တဲလဲၤအီၣ်မ့ၤပှၤခုး, တလဲၤလၢပှၤခုးပူၤနီတဘျီမး တဲဒၣ် စးလၢယဖိယလံၤလဲၤကွၢ်န့ၢ်ပှၤကျီၢ်ပှၤပနၢ်န့ၣ်, တၢ်ဂ့ၢ်တၢ်ကျိၤတကဲသးကဲမး, နမ့ၢ်တနာ်ဘၣ်န့ၣ် လဲၤဃုကိးနဖိဝံၤမး, ပှၤထံၣ်ချုးအါန့ၣ်အိၣ်ဖဲလီၤ. တဘျီန့ၣ် ပှၤဖှီၣ်ဖိန့ၣ် ဖါတံၢ်ဖှီၣ်ဖိန့ၣ်တဲဒၣ်, ဒီးဖိဒိၣ်ခွါ, နထံၣ်ချုးညီမတၤလဲၤကွၢ်ကျီၢ်ဖဲန့ၣ်လီၤ. တဘျီန့ၣ် ဖိသၣ်ဖဲဖဲထံၣ်ချုးအါန့ၣ် တဲဝဲဒၣ်, တမ့ၢ်ဘၣ်တံၢ်ဧၢ, ဖဲဖဲယလဲၤအီလုၢ်ထံ ယလဲၤထီၣ်ဖဲ ယလဲၤခီဘၣ်ကျဲဖဲဖဲ အဝဲစ့ကပၤန့ၣ်ဒၣ်, နဖိမုၣ်ခဲ အဝဲမ့ၢ်လဲၣ် အမဲာ်ဘျီၣ်ပၢၢ်သံးကၠီၣ်ဝဲကဲတဂၤန့ၣ်မး, ယထံၣ်အဝဲဆ့ၣ်နီၤကွၢ်ကျီၢ်ဖဲသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် ဘူးလီၤစ့ကပၤန့ၣ် ဘီန့ၣ်ပလဲၤတလၢအီၤလီၤ ပတမၤတၢ်နီတမံၤဘၣ်. ဖဲဖဲက့ၤဘီဒီး ပယထံၣ်လၢအတံၢ်တဂၤလီၤဃံဘီဒီး အဝဲ အတဲလၢကျီၢ်ဘုယၤ ကျီၢ်ဘုဘီဒီး ပဟဲလီၤမး, ပဟဲလၢနဟံၣ်လီၤ. ဖိသၣ်န့ၣ်တဲဝဲကဲမးနီၤ. တဘျီန့ၣ် အဝဲဖါတံၢ်ဖှီၣ်ဖိန့ၣ်နီၤ တွံၢ်ထီၣ်ဝဲဒၣ်နီၣ်လဲၤတကုးဒီး တွံၢ်ထီၣ်ဝဲဒၣ်နီၣ်လဲၤတကုးဘီဒီး တဲဒၣ်အိၣ်ခိးယၤဖဲအံၤ, ယကလဲၤဃုကိးယဖိခွါ, ယဖိခွါနီၤ လၢယဖိယလံၤလၢအကွၢ်ကျီၢ်သ့ၣ်တဖၣ်န့ၣ် ယလဲၤဃုကိး, ယကဟဲက့ၤ တဲဒၣ်ဒီးနသုဖဲအံၤလီၤ အိၣ်ခိးယၤဖဲအံၤ. တဘျီန့ၣ် အဝဲကၠီၤဟီၣ်ဝဲလၢသ့ၣ်ကုးတကုးဘီဒီး အဝဲလဲၤလီၤ. လဲၤဝဲနီၤ လဲၤလဲၤဝဲလဲၤတုၤလၢစ့ဘီဒီး လဲၤကွၢ်ဝဲဒၣ်နီၤ ပှၤစ့တဘ့ၣ်န့ၣ်ဒုးလီၤ, မ့ၢ်ဘၣ်လီၤဒုး နလီၤကန့ၢ်ဝဲလဲၣ် နစ့ဘ့ၣ်န့ၣ်ဒုး ပှၤနီၤ စ့ဖးလဲၢ်ကွၢ်ကွၢ်ညါ စ့ဖးလဲၢ်ဘီဒီး မၤတဘၣ်လၢၤဘၣ်, ကွၢ်လီၤဝဲနီၤ, တထံၣ်ဝဲဒၣ်ဘုနီၢ်ခိၣ်ဒီး တဘျီန့ၣ်ဒုးနီၤ ဃုကိးဝဲဒၣ်ဖိခွါန့ၣ်, ဃုကိးဝဲဒၣ်ဖိခွါနီၤ ကိးဝဲလူၤကိးလူၤကိးဝဲဒၣ်ဖိခွါန့ၣ်, လူၤကိးဝဲဒၣ်ဖိခွါသၢဂၤဒီး ဖိမုၣ်န့ၣ် လူၤကိးလူၤကိးဘီဒီး တထီၣ်ဝဲလၢကစၢၢ်ခိၣ်နီၤ ကွၢ်လီၤလၢ အဝဲစ့ကျိၤစ့ကျါန့ၣ် တထံၣ်ဝဲဒၣ်ကျီၢ်နီတဒူၣ်ဘၣ်. တဘျီဒီးကိးဝဲအဖိနီၤ, ကိးဝဲကိးဝဲဘီဒီး အဖိနၢ်ဟူနီၤ, အဖိနၢ်ဟူဘီဒီးပှၤနီၤ, အဖိလွံၢ်ဂၤနီၤ အဖိခွါဒီးအဖိမုၣ်တဂၤန့ၣ်, တၢ်တဲဒၣ်နီၤ ကိးဆၢတဘူၣ်ဘၣ်. တဘျီန့ၣ်နီၤ လူၤဃုဝဲနီၤ လူၤဃုကိးဝဲကိးဝဲဘီဒီး လဲၤကွၢ်လီၤဝဲ လၢကစၢၢ်ဝၣ်ဘးခီတပၤနီၤ, ထံၣ်ဝဲဒၣ်ကျီၢ်တဒူၣ်န့ၣ် လၢအီၣ်ဆၣ်လၢထံကျိကၢၢ်နံၤန့ၣ်, တဘျီန့ၣ် အဝဲလဲၤလီၤဝဲလီၤ. လဲၤလီၤဝဲနီၤ, လဲၤလီၤခီကိးဝဲခီ လဲၤလီၤခီခီကိးဝဲခီခီဘီဒီး လဲၤလီၤတုၤလၢကျီၢ်အိၣ်နီၤ တထံၣ်ဝဲဒၣ်အဖိဘၣ်နီၤ. ထံၣ်ဖိဘီနီၤ လူၤကိးဝဲနီၤ ကိးပသူဝဲနီၤ ကိးပသူဝဲလၢတၢ်သူၣ်အ့ၣ်တဲသးအ့ၣ်တဲန့ၣ် တီလီၤက့ၤလၢဟီၣ်ခိၣ်န့ၣ် ကအူကအူနီၤ. တဘျီန့ၣ် အဖိသၢဂၤလွံၢ်ဂၤန့ၣ် ပှၤနီၤပျံၤအါဘီဒီး မၤဘၣ်လၢၤဘၣ်လၢ အပၢ်ဒုးပူၤက့ၤဒၣ်မ့ၢ်ဂီၤအိၣ်နၤ မဲာ်သၣ်ဂီၤအိၣ်နၤ. ဆိးထီၣ်ဖဲန့ၣ်နီၤ အဝဲ လၢမ့ၢ်လၢအဖိခွါသဒါဆၢခိၣ်နီၤ တဲဒၣ်နီၤ, တဲဒၣ်ကၠီဧၢ, ပကက့ၤ ပကက့ၤပာ်ဖျါသးအီၤ, ပမၤယဲဒုးတဘၣ်ဘၣ်, ပမၤယဲဒုး ခုပၢ်ကပှံၢ်ဒိၣ်တၢ်ဒီး, တဘျီန့ၣ် အဒီပုၢ်ဝဲၢ်ဆၢန့ၣ်က့ၤဃီလၢပၢ်န့ၣ် တဲဘၣ်လၢပၢ်နဟဲကိးဘၣ် တမ့ၢ်ဘၣ်တဲဒၣ် နသုကွၢ်ကျီၢ်ယဲလဲၣ်, ကျီၢ်လၢအီၣ်ပှၤဘုန့ၣ် နသုကမၤယဲလဲၣ်အံၤ နသုလီၤန့ၢ်ဧါ. တဘျီန့ၣ်နီၤ အဖိခွါသၢဂၤန့ၣ်တဲဒၣ်, မ့ၢ်ဘၣ်ပၢ်, ဖဲပကွၢ်ကျီၢ်ဆၢကတီၢ်ဒီးတၢ်ကိၢ်ယါ, တၢ်ကိၢ်ဘီဒီး ပဆိကမိၣ်ပကလဲၤအီၣ်လၢထံဒီး ပတဲကျၢၤဝဲဒ့မုၣ်န့ၣ် ဒ့မုၣ်ဒါန့ၣ်, တဲကျၢၤဒ့မုၣ်ဒါဝဲ ဒ့မုၣ်ဒါတဲဝဲဒၣ် ကအိၣ်ခိးန့ၢ်ဝဲဒီး ပလဲၤအီၣ်ဆိထံန့ၣ်, နသုမၢလၢသုဒ့မုၣ်ကွၢ်ကျီၢ်ယဲလဲၣ်, ယအီၣ်မၢဟဲ ကၠီန့ၣ်နသုမံၤသုထံဒီး ဟဲအိၣ်ဒီးနသုယဲလီၤ. အိၣ်န့ၣ်ဒီးယကွၢ်တချုးဘၣ်, ယဘၣ်မၤလၢယပူၤဃီပူၤ ယဘၣ်လဲၤလၢခုးလဲၤလၢသ့ၣ်နသုတထံၣ်အီၤ. အံၤဒီးတၢ်နသုကမၤယဲလဲၣ်အံၤ, ကျီၢ်အီၣ်ပှၤဘုပှၤစ့, ပှၤဘုတခိးမးတပာ်တ့ၢ်လၢၤဘၣ်န့ၣ် နကမၤယဲလဲၣ်. က့ၤ က့ၤလၢဟံၣ်တဒၣ် က့ၤဘၣ်က့ၤဆၢတၢ်ဂ့ၢ်ဒံး. တဘျီန့ၣ် မူဝဲဒီးကျီၢ်ဘီနီၤ, က့ၤလီၤ, က့ၤဘီဒီး က့ၤဝဲတုၤလၢအဝဲစ့ဒဲဘီနီၤ, လၢအဝဲကျီၢ်စ့ဒဲဘီဒီး လဲၤကဲဘ့ၣ်တံၢ်ဝဲကျီၢ်ဖဲစ့ဒဲဃဲနီၤ, လၢအဝဲကျီၢ်ကရၢပူၤန့ၣ်, လဲၤပၢနုာ်ဝဲဒၣ်ကျီၢ်လၢကျီၢ်ကရၢပူၤဘီနီၤ, ကဲဘ့ၣ်တံၢ်ဘီဒီးဟဲက့ၤလီၤ, ဒီဖိပၢ်တဖုန့ၣ်ဟဲက့ၤလီၤ, ဟဲက့ၤဝဲနီၤ, ဟဲက့ၤ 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 ဟဲက့ၤတုၤလၢအဝဲဟံၣ်ဘီဒီး ထံၣ်ဝဲဒၣ်လၢစ့ကစၢ်ဒီးပှၤဖိသၣ်ဖဲန့ၣ်တဂၤခံဂၤ, တဘျီန့ၣ် မၤတဘၣ်ဘၣ်နီၤ, ဖဲမ့ၢ်လၢကျီဘၣ်ဘုန့ၣ်နီၤ မၤတဘၣ်လၢၤဘၣ်. တဘျီန့ၣ်ဟဲကတုၤဝဲဘီဒီး တဲတကိးအီၤလၢ က့ၤကန့ၣ်, တဲဝဲဒၣ်နီၤ, ပှၤဖှီၣ်ဖိနီၤ တဲဒၣ် ဖိဒိၣ်ခွါဧၢ, အံၤဒုးမၤတဘၣ်လၢၤဘၣ်တဲဒၣ်, နစၢၤဒီတဘ့ၣ်န့ၣ်ဒီး ကျီအီနတၢ်ဒီး ဖါတံၢ်လဲၤကွၢ်ဒီးဖါတံၢ်သ့ၣ်ညါလံနီၤ, ဘုတခိၣ်မးတအိၣ်တ့ၢ်လၢၤဘၣ်အဃိသတးန့ၣ်တဲဒၣ် မၤတဘၣ်လၢၤဘၣ်အံၤ, ဖါတံၢ်ကလီၤနၤလၢစ့ဒီးလီၤတန့ၢ်ဘၣ်, ဖါတံၢ်ကလီၤနၤလၢဘုဒီးလီၤတန့ၢ်ဘၣ်တဲဒၣ်, အံၤတဲဒၣ်ဖါတံၢ် စ့တဘ့ၣ်န့ၣ်ဒီး နလဲၤမၤအီၣ်ဂ့ၤဝံၤလီၤ, နလဲၤမၤအီၣ်ဂ့ၤဘီဒီး ဘုလၢန့ၢ်တဖၣ်န့ၣ် နကွၢ်ကျဲမးနီၤ, အဃိသတးန့ၣ် မၤတဘၣ်လၢၤဘၣ်. တဘျီန့ၣ် အဝဲမၤတဘၣ်လၢၤဘၣ်ဘီဒီး ပှၤနၤ အဝဲတဲဝဲဒၣ် စ့ကစၢ်န့ၣ်ဘီဒီး ပှၤနၤ စ့ကစၢ်န့ၣ် တဲဒၣ် အၢ မ့ၢ်ကဲန့ၣ်ဂ့ၤလံ, ယကလဲၤကွၢ်ဂ့ၤ ယကအီၣ်ဂ့ၤနီၤ, အဃိသတးဒီး နဒုးနလီၤဒိဘၣ် နတလီၤဒိဘၣ်ဒီး ယတဲတဘၣ်ဘၣ်နီၤ, နတၢ်ဂ့ၢ်နကစၢ်ဒီးနကစၢ်စ့ဝံၤလီၤ. တဘျီန့ၣ် အဝဲတဲဝဲကဲန့ၣ်ဘျီဒီး အဝဲစ့ကစၢ်န့ၣ်က့ၤလီၤ, စ့ကစၢ်န့ၣ်က့ၤလီၤနီၤ, က့ၤဘီဒီး မ့မ့ၢ်ဖါတံၢ်ဖှီၣ်ဖိနီၤ မၤတဘၣ်လၢၤဘၣ်နီၤ, တၢ်ဂ့ၢ်တၢ်ကျိၤကဲထီၣ်သးကဲန့ၣ်ဘျီဒီး အဝဲပှံၢ်တၢ်ဒီးမၤတဘၣ်လၢၤဘၣ်. တဘျီန့ၣ် အဝဲဟံးန့ၢ်ဝဲဒၣ်နီၣ်ဖျ့န့ၣ်နီၤ, တီဝဲဒၣ်ဖိခွါနီၤ, တီဝဲတဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤ တီဝဲဒၣ်နီၤ, တဂၤဝံၤတဂၤ တဂၤဝံၤတဂၤဘျီဒီး တတဲအိၣ်တ့ၢ်လၢအဖိမုၣ်တဂၤန့ၣ်, အိၣ်တ့ၢ်အဖိမုၣ်တဂၤဘျီဒီး မၤတဘၣ်လၢၤဘၣ်နီၤ, ဝဲတူၢ်လၢဝဲကၠူနီၤ, တီဝဲဒၣ်ထံၣ်န့ၣ် နလၢတၢ်ပှံၢ်ထီၣ်ပူၤန့ၣ် တီဝဲထံၣ်န့ၣ်လီၤ. တၢ်တဲနီၤ ဒိၣ်မးလ့ၣ်နီၤ ဂဲၤပျုၢ်ဂဲၤဆးထံၣ်န့ၣ် တဲတသ့တဲတဘၣ်လၢၤဘၣ် ဒ်သိးထီၣ်ကလဲၤဘၣ်တဖၣ်ဆါန့ၣ် တီဝဲမးနီၤ ပှၤနီၤ ခီၣ်ပသွံၣ်လီၤနီၤ ခီၣ်ပနူၤထီၣ်ညါန့ၣ်နီၤ တဂၤဂၤဖးဒိၣ် တဂၤဂၤဖးဒိၣ် ဟီၣ်ကိးပသူပှဲၤမးဒၢးပူၤလီၤ. တုၤမ့ၢ်လၢတီဝဲဒၣ်အဖိနီၤ သ့ၣ်တဖၣ်န့ၣ်ဘျီဒီး ပှၤန့ၣ် အဝဲလီၤဘှံးအံၤလီၤ. ခီဖျိလၢအဝဲသးပှၢ်လီၤအဃိန့ၣ်နီၤ အဝဲလီၤဘှံးဘျီဒီး အဝဲကလဲၤဆ့ၣ်နီၤအိၣ်ဘှံးလၢဟံၣ်မးန့ၣ် ထူအီၤမိၢ်ထူအီၤခွါနီၤ အိၣ်ဘူးအိၣ်သါဘျီဒီး ဆိကမိၣ်နီၤ တုၤမ့ၢ်လၢအသးလီၤခုၣ်ဘျီဒီး အဝဲက့ၤဝဲလၢအဖိလွံၢ်ဂၤန့ၣ် တဘျီန့ၣ်က့ၤတဲဒၣ်ဖိသ့ၣ်တဖၣ်နီၤ, ဖိနီၤ အံၤဒုး တမ့ၢ်လၢပၢ်ပသးတီၢ်သုတဲထဲန့ၣ်တညါဘၣ်, ပၢ်ပှံၢ်တၢ်ညါနီၤ ပှံၢ်တၢ်တကဲတကီဘၣ်န့ၣ်, အဃိသတးန့ၣ် ပျၢ်ပၢ်တၢ်ကမၣ်, တဘျီန့ၣ် အဝဲလဲၤဟံးန့ၢ်ဝဲဒၣ်နီၤ ဆူတံၤတယီတံၢ်ဘျီဒီး ဟဲက့ၤတိၢ်ဘျၢလီၤဝဲ, ဟဲက့ၤတိၢ်ဘျၢလီၤဝဲ တိၢ်ဘျၢလီၤဝဲနီၤ တိၢ်ဘျၢလီၤဝဲ တိၢ်ဘျၢလီၤဝဲဘျီဒီး အဝဲဖှူလီၤဝဲဒၣ် အဖိသ့ၣ်တဖၣ်န့ၣ် တၢ်ပူၤလီၢ်ပူၤတ့ၢ်န့ၣ် ဖှူလီၤဝဲနီၤ, တုၤလၢဟါလီၤခီဘျီဒီး အဖိလၢနီၤ အဝဲလဲၤကဲသရူးလဲၤကဲသရၣ်သ့ၣ်တဖၣ်န့ၣ် ဟဲက့ၤဘျီဒီး အဝဲအီၣ်တကိးမ့ၤနီၤ, အီၣ်တကိးမ့ၤ အီၣ်တကိးထံန့ၣ်တဖှဲးန့ၣ်, တဘျီန့ၣ် အကၠီသ့ၣ်တဖၣ်န့ၣ် ထံၣ်ဝဲလၢနီၤ ဒ့မုၣ်ဒ့ဖိသ့ၣ်တဖၣ်န့ၣ် အိၣ်ဒီးတၢ်ပူၤလီၢ်ပူၤတ့ၢ်အဃိန့ၣ် အဝဲသံကွၢ်ဝဲအပၢ်န့ၣ်, တဲဒၣ်ပၢ်တမ့ၢ်ဘၣ်, ဒီးအံၤဒီး ပှၤလွံၢ်ဂၤဘၣ်လီၤ, တၢ်ပူၤလီၢ်ပူၤတ့ၢ်လၢအစုအခီၣ်လိၤဒီတဂၤညါန့ၣ် ဘၣ်လဲၣ်ဒၣ်အံၤ တဘျီန့ၣ် အပၢ်တဲပၠးဝဲတၢ်ဂ့ၢ်တၢ်ကျိၤနီၤ, အပၢ်တဲပၠးဝဲဒၣ်ဘၣ်ဃးတၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးလၢကျီၢ်ဘၣ်ဘုန့ၣ်, တဲပၠးဝဲဘျီဒီးအီၤနီၤ, အဝဲအဖိခွါအသးန့ၣ် ဖျးခိၣ်ဃဲနီၤ, ဖျးခိၣ်ဃဲဘျီဒီး ပှၤတၢ်န့ၣ်မၤတဘၣ်လၢၤဘၣ်, ဖျးခိၣ်ဘျီဒီးအီၣ်မ့ၤအီထံဘျီနီၤ တၢ်တဲဒၣ်မုၢ်ဟါတၢ်ခံဘျီဒီးမံ တုၤလၢမုၢ်ဝါဘျီဒီးမၤဝဲကဲန့ၣ်နီၤ, မၤဝဲကဲန့ၣ်တနံၤဘၣ်တနံၤ တသီဘၣ်တသီဒီးပှၤနၤမ့ၢ်ဘၣ်တဲန့ၣ် ဖိၣ်ဃဲမုၣ်မဲာ်ဘျီၣ်နာ်က့ၤသ့ၣ်နီၤ, တၢ်တဲဒၣ်မုၢ်ကနီၤအံၤလီၤ. မုၢ်ကနီၤဘျီဒီး မ့မ့ၢ်လၢအကၠီသ့ၣ်တဖၣ်န့ၣ် ဟီဖဲမ့ၢ်ဘၣ်တဲန့ၣ်နီၤ, အဝဲထီၣ်ပှၢ်တနီၤလံနီၤ, ထီၣ်ပှၢ်တနီၤဘျီဒီးနီၤ လဲၤအိၣ်လၢဖိလဲၤအိၣ်ဒီးမါ, တအိၣ်လၢအပၢ်လၢၤဘၣ်နီၤ, တဘျီန့ၣ် အိၣ်တ့ၢ်က့ၤဝဲဒၣ်သၢဂၤလွံၢ်ဂၤနီၤ, အိၣ်တ့ၢ်က့ၤဒၣ်သၢဂၤလွံၢ်ဂၤဖဲဖဲနီၤဒီး မၤစၢၤအပၢ်န့ၣ်နီၤ, တဘျီန့ၣ် တၢ်တဲဒၣ်နီၤ ဘၣ်တနံၤန့ၣ်နၤ, ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် အဝဲ လဲၤဟးလိာ်ကွဲလၢထံလီၤဆူန့ၣ်, လဲၤဝဲနီၤ, အဝဲလဲၤကွၢ်စၢၤကၠီကျီၢ်မးနီၤ, လဲၤကွၢ်စၢၤကၠီကျီၢ်ဘျီဒီး အဝဲတဲဝဲဒၣ်ကၠီန့ၣ်, တဲဝဲဒၣ်ကၠီဧၢ အံၤဒုး တၢ်ကၢၣ်တၢ်ကျူညါမးယသးလီၤ, အဃိသတးန့ၣ်ဒုး အဝဲ ယကလဲၤဟးလိာ်ကွဲလၢထံလီၤဆူနီတကၠိၢ်ဖိဝဲ, တဘျီန့ၣ်အဝဲလဲၤနီၤ, တၢ်တဲဒၣ်ဖဲန့ၣ် ပှၤနၤထံလီၤဆူတခါန့ၣ်ဒီးထံလီၤဆူယဲနၤ, ထံလီၤဆူတခါန့ၣ်ဒီး အဝဲအိၣ်ဘူးဒီးပှၤကျိးဖဲန့ၣ်တဘ့ၣ်ခံဘ့ၣ်ဒီး ပှၤကျိးဖဲန့ၣ် အါတက့ၢ်ပှၤသူၣ်ဝဲဒၣ် အဝဲဘုခ့, ဘျီန့ၣ် တၢ်သူတၢ်သၣ်နီၤ ဒ်မုၢ်သၣ်, လူၢ်သၣ်, ထံလူၤသၣ်, လူၢ်ခ့သၣ်, တၢ်တဲတီသၣ်, ပှၤတၢ်ကယဲၢ်မ့ၢ်တၢ်သၣ်နီၤ ပှၤသူၣ်ညါဘၣ်မနုၤဃိလဲၣ်, တၢ်လီၢ်ခါနီၤန့ၣ် အခုၣ်မးနီၤ, အခုၣ်ယံၤဘျီန့ၣ် အဝဲထံသ့ၣ်တဖၣ်န့ၣ် အိၣ်ဘူးယံၤ တဘၣ်လိၣ်လူၤတၢ်ဖိထံလီၤမးနီၤ, ကဲဒၣ်ထံလီၤဆူဝံၤဒီး ထံသဝံသ့ၣ်တဖၣ်န့ၣ် ဟဲလီၤဘၣ်ဒီးတၢ်ဖိမဲန့ၣ် ပှၤနၤ, တၢ်ဖိမဲသ့ၣ်တဖၣ်န့ၣ်ဒုး နဂ့ၤညါန့ၣ် တဲတသ့တဲတဘၣ်လၢၤဘၣ်. တၢ်တဲတၢ်ဆၢကတီၢ်ဖဲ ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် အဝဲလဲၤဟးလိာ်ကွဲဖဲထံလီၤဆူန့ၣ်နၤ, တၢ်တဲဝဲဒၣ်လၢ တၢ်သူတၢ်သၣ်သ့ၣ်တဖၣ်န့ၣ် အခါဘၣ်လၢပကဘၣ်ဒဲးဝဲယဲနၤ, အခါဘၣ်လၢပကဘၣ်ဒဲးဆါဝဲယဲ. အဝဲလဲၤဝဲနီၤ, အဝဲလဲၤဘၣ်ဒီး လဲၤဆ့ၣ်နီၤအိၣ်ဝဲဖဲထံလီၤဆူကပၤန့ၣ်နီၤ, ဆ့ၣ်နီၤအိၣ်ဖဲထံလီၤဆူကပၤဒီး ပှၤနၤ, ပှၤဖိဒံဖိသၣ်နီၤ, ဖိဒံဖိသၣ်လၢတပျးကျိၤတပျးကျဲဘၣ်သ့ၣ်တဖၣ်န့ၣ် ဟဲအီလုၢ်ထံယဲ. အဝဲသ့ၣ်တဖၣ်န့ၣ် ဟဲအီလုၢ်ထံဘျီဒီး အီလုၢ်ထံဝံၤဘျီနီၤ, တၢ်တဲဒၣ်ဖိၣ်ဃဲမုၣ်န့ၣ် ဆ့ၣ်နီၤအိၣ်ဝဲဖဲထံလီၤဆူကပၤန့ၣ်နီၤ, ကနီၤ ဆ့ၣ်နီၤအိၣ်ဝဲဒၣ်ဖဲန့ၣ် ထံလီၤဆူသီၣ်ဘၣ်နီၤ, ကနၣ်ဝဲဒၣ်ထံလီၤယွၤသီၣ် တဘျီန့ၣ်နီၤ, ထံကမူၣ်နီၤ, ထံကမူၣ်ဖိသ့ၣ်တဖၣ်န့ၣ် ထံသဝံသ့ၣ်တဖၣ်န့ၣ်နီၤ, ဟဲဘၣ်အီၤန့ၣ်နီၤ, ပှၢ်နီၤ သူၣ်ခုသးခု သူၣ်ချံသးချံညါန့ၣ် တဲသ့တဲတဘၣ်လၢၤဘၣ်နီၤ, မုာ်ညါမးန့ၣ် မုာ်ဖးဒိၣ်ညါ. တဘျီန့ၣ်နီၤ ဆၢကတီၢ်ဖဲအဝဲလဲၤဆ့ၣ်နီၤအိၣ်ဝဲဖဲန့ၣ်န့ၣ် ပှၤဖိဒံဖိသၣ်လၢအီလုၢ်ထံဝံၤသ့ၣ်တဖၣ်န့ၣ် ဟဲက့ၤထီၣ်လီၤ. ဟဲက့ၤထီၣ်ဘျီဒီး အဝဲ လဲၤဒဲးအီၣ်ဝဲဒၣ်နီၤ ပှၤတဲာ်တီသၣ်နီၤ, လဲၤဒဲးအီၣ်ဝဲဒၣ်ပှၤတဲာ်တီသၣ် လဲၤဒဲးအီၣ်ဝဲဒၣ် အဝဲပှၤတၢ်သူတၢ်သၣ်န့ၣ် အီၣ်ဒီးမၤဂီၤ အီၣ်ဒီးမၤသဲၣ်ဖးဝဲနီၤ. ပှၤနီၤ အီၣ်ဝဲဒၣ်ဝံၤနီၤ ပှၤနီၤ မၤဂီၤဝဲဒၣ်န့ၣ် တဘျီနီၤ အဝဲဟဲက့ၤကၠီဝဲဒၣ်တဲာ်တီသၣ် လၢအီၣ်ဝဲဒၣ်သ့ၣ်တဖၣ်န့ၣ်မးနီၤ, ဟဲက့ၤကွံာ်လီၤဝဲဖဲ ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် အအိၣ်န့ၣ် ကူလၢညါပျီပူၤနီၤ, ကူလၢပျီပူၤနီၤ, အဝဲဟဲက့ၤကၠီဝဲတဲာ်တီသၣ်တဖျၢၣ် ဖ့ၣ်လီၤဝဲဒၣ် ဖိၣ်ဃဲမုၣ်မဲာ်ဘျီၣ်န့ၣ်နီၤ. ဖိၣ်ဃဲမုၣ်မဲာ်ဘျီၣ်ဒီးတသ့ၣ်ညါဘၣ်နီၤ, တသ့ၣ်ညါလၢပှၤဟဲကူၣ်အီၤဘၣ်. တဘျီန့ၣ် အဝဲဟံးန့ၢ်ဝဲတဲာ်တီသၣ်တဖျၢၣ်နီၤ, မၤသဲၣ်ဖးဘၣ်န့ၣ် ဆ့ၣ်နီၤအီၣ်ဝဲလီၤနီၤ. ဆ့ၣ်နီၤအီၣ်ဝဲ ဆ့ၣ်နီၤအီၣ်ဝဲဘၣ်ဒီး ဖဲအီၣ်ဝဲဒၣ်ဆၢကတီၢ်န့ၣ်မးနီၤ, ကျိးကစၢ်န့ၣ်ဟဲလၢ ကျိးကစၢ်န့ၣ်ဟဲစၢ်ကွၢ်ဝဲဒၣ်ကျိးန့ၣ်, ဟဲစၢ်ကွၢ်ဝဲဒၣ်ကျိးဝဲနီၤ ပှၤနီၤ ကွၢ်ဝဲဒၣ်နီၤ တၢ်သၣ်တခါတခါနီၤ တၢ်တဲာ်တီသၣ်လီၤမၢ်နီၤ တၢ်သူတၢ်သၣ်သ့ၣ်တဖၣ်န့ၣ်လီၤမၢ်ယါန့ၣ်နီၤ ဘၣ်တၢ်မၤဟးဂူာ်ဟးဂီၤ မၤသဲမုၢ်သဲဖးညါဒီဒူၣ်န့ၣ်. တဘျီန့ၣ် ကျိးကစၢ်န့ၣ် အဝဲပှ့ၤဒၣ်နီၤ, ပှ့ၤဒၣ်ဘၣ်ဒီး အဝဲလူၤဃုဝဲဒၣ်နီၤ, လူၤဘၣ်ဒီး လဲၤကွၢ်ဝဲလၢပှၤဖိသၣ်လၢထံလီၢ်န့ၣ် ထံၣ်ဝဲဒၣ်လၢနီၤ ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် ဆ့ၣ်နီၤအီၣ်ဝဲလၢတဲာ်တီသူတဲာ်တီသၣ်လၢတၢ်သူတၢ်သၣ်ဖဲကပၤန့ၣ် တပူၤဖးဒိၣ်န့ၣ်. တဘျီန့ၣ် အဝဲပှ့ၤန့ၣ် ပှ့ၤဒၣ်ဘၣ်နီၤ အဝဲလဲၤဒဲဝဲမနုၤလဲၣ် ဖိၣ်ဃဲမုၣ်တဂၤန့ၣ်မဲာ်သၣ်နီၤ ပပာ်ပပာ်လူၤဒဲမၤဒဲဝဲဒၣ်, လူၤဒဲဝဲလူၤဒဲဝဲနီၤ ဒဲဝဲဒၣ်န့ၣ်နီၤ ဖိၣ်ဃဲမုၣ်တဂၤန့ၣ်ဒုးနီၤ မဲာ်သၣ်န့ၣ် အိၣ်ထဲန့ၣ်မး ပှၤစုညါသးလီၢ်န့ၣ်. တဘျီန့ၣ် ခီဖျိနီၤ ပှၤမၤဒၢမၤလီၤယဲန့ၣ်ဘၣ်နီၤ, တၢ်ပကဲထီၣ်ပှၤကညီဒုးပသ့ၣ်ညါမးနီၤ တၢ်ဆူးတၢ်ဆါဒုးပသ့ၣ်ညါယဲ. တဘျီန့ၣ်နီၤ ဖိၣ်ဃဲမုၣ်တဂၤန့ၣ်ဒုး အဝဲဟီၣ်ဝဲန့ၣ်နီၤ ဟီၣ်လၢတၢ်သူၣ်အ့ၣ်တဲသးအ့ၣ်တဲန့ၣ် ဘိးဘိးကမၤသံအီၤ, ဘိးဘိးကမၤသံအီၤ. တဘျီန့ၣ်နီၤ ပှၤဟဲက့ၤမူဝဲနီၤ, ဟဲက့ၤတွံဝဲစုနီၤ, ကျိးကစၢ်တဂၤန့ၣ် ဟဲက့ၤတွံဝဲစုန့ၣ် ဟဲက့ၤတွံ ဟဲက့ၤတွံ ဟဲက့ၤတွံတုၤလၢမနုၤလဲၣ်, အဝဲ အဟံၣ်ဘၣ်နီၤ, လဲၤကိးဝဲဒၣ်မနုၤလဲၣ်, အဝဲအပၢ်န့ၣ်, တဲဒၣ် နီၢ်မဲာ်ဘျီၣ်အပၢ်, နဟဲကွၢ်နဖိမုၣ်တဂၤဒၣ်. တဘျီန့ၣ် အပၢ်န့ၣ်ဟဲလီၤနီၤ, ပှၤကိးလၢနီၢ်မဲာ်ဘျီၣ်အပၢ်နီၤ, ပှၤနီၤ အဝဲန့ၣ်သးဘၣ်ဒိယဲ. တဘျီန့ၣ် အဝဲဟဲထီၣ်မးနီၤ, ဟဲထီၣ်ဖဲဟံၣ်မဲာ်ညါဘၣ်ဒီး တဲဒၣ်ဒီးအဘၣ်လီၤတဲ ယဖိမုၣ်လဲၤမၤနၤမနုၤလီၤ. နဖိမုၣ်တဂၤန့ၣ် နသိၣ်အီၤလၢကဘၣ်ဟးအီၣ်ဟုၣ်ဝဲဒၣ်ပှၤတၢ်အီၣ်တၢ်အီ ပှၤတၢ်သူတၢ်သၣ်လၢ်. နဖိမုၣ်တဂၤလဲၤမၤအီၣ်ပၠးမၤဟးဂီၤပၠး, တၢ်သူတၢ်သၣ်န့ၣ် မ့ၢ်အီၣ်တခါန့ၣ်နတဲဘၣ်, အီၣ်ပၠးမၤသဲၣ်ဖးပၠးမၤဟးဂူာ်ဟးဂီၤပၠး. တဘျီန့ၣ် ဖိၣ်ဃဲမုၣ်န့ၣ်တဲဝဲနီၤ, တဲဒၣ်အဟီၣ်ပၠးနီၤ, ဟီၣ်ပၠးတဲဒၣ်ပၢ်ဧၢနီၤ တမ့ၢ်ယၤဘၣ်, ပၢ်ယလဲၤအိၣ်ဖဲ ထံလီၤဆူန့ၣ်မး, ပှၤဖိသၣ်သ့ၣ်တဖၣ်န့ၣ် အီလုၢ်ထံအီလုၢ်နိဘၣ်ဒီး ဟဲဟ့ၣ်အီၣ်ယၤတၢ်သူတၢ်သၣ်တခါအံၤ ယအီၣ်လီၤယၤတမ့ၢ်ယၤဘၣ်, ယတသ့ၣ်ညါဘၣ်တၢ်ဂ့ၢ်တၢ်ကျိၤကဲထီၣ်သးန့ၣ် မ့ၢ်ယၤကဲသးကဲလဲၣ်. တဘျီဃီလၢအဝဲန့ၣ်ဟဲဒဲပ့ၤပိာ်ဝဲဒၣ်ယမဲာ်သၣ်ဒီးယမဲာ်သၣ်နကွၢ်ဒံး, အပၢ်န့ၣ်လဲၤဖီၣ်ကွၢ်ဖိမုၣ်မဲာ်သၣ်ဝဲဒီးမဲာ်ထံလီၤ. တဘျီန့ၣ်နီၤ, ကျိးကစၢ်န့ၣ်တဲဒၣ်အီၤ, ဖါတံၢ်ဧၢ, ယဒုးနကမၤယဲလဲၣ်, နဖိမုၣ်တဂၤဒုး လဲၤမၤဟးဂူာ်ဟးဂီၤတၢ်သူတၢ်သၣ်ဒုး နကလီၤက့ၤယၤ နကမၤယဲလဲၣ်. တဘျီန့ၣ် ဖါတံၢ်နီၤ ပှၤဖှီၣ်ဖိတဂၤန့ၣ် တဲဒၣ်, ဖိဒိၣ်ခွါဧၢနီၤ ဖါတံၢ်ဒုး တၢ်သူတၢ်သၣ်သ့ၣ်တဖၣ်ဒုး ကလီၤနၤဒုးပှၤနီၤ ကျိၣ်စ့တဘၣ်ဂီၢ်ယဲဘၣ်, မ့ၢ်ယဲန့ၣ်တၢ်သူတၢ်သၣ်န့ၣ်လီၤတဲာ် ပှဲၤရဲၣ်ပှဲၤဆံးပှဲၤရဲၣ်လဲၣ်. တဘျီန့ၣ် ကျိးကစၢ်န့ၣ်တဲဝဲဒၣ် ကလီၤတဲာ်ဒုး ကလီၤတဲာ်ဘျၢပီၤ, တဘျီန့ၣ်နီၤ ဖါတံၢ်န့ၣ် နၢ်ဟူဝဲလၢကျီတဲာ်ဘျုးပီၢ်ဒီးပှၤနီၤတၢ်, နမၤတၢ်တနံၤမးန့ၢ်မးတရဲၣ်ခံရဲၣ်နီၤ အရဲၣ်တယဲန့ၣ်လီၤ. တဘျီန့ၣ်နီၤ ဖါတံၢ်ဖှီၣ်ဖိဒီးန့ၣ်တဲဒၣ်, အၢဒီးတၢ်န့ၣ်တမီၢ်မီၢ်န့ၣ်ယါဒုးမ့ၢ်အိၣ်ယၤ, နကျီတဘ့ၣ်န့ၣ်မ့ၢ် အဝဲတၢ်သိၣ်တၢ်သီသ့ၣ်တဖၣ်န့ၣ် ဟးဂီၤညါခဲလၢာ်လၢ်. ဖဲန့ၣ်နီၤ ကျီကစၢ်န့ၣ်တဲဝဲဒၣ်, နမ့ၢ်တနမၤနလဲၤကွၢ်သု. နီၤတဘျီန့ၣ် ဖါတံၢ်ဖှီၣ်ဖိဒီးန့ၣ် တလဲၤကွၢ်လၢၤဘၣ်. တဘျီန့ၣ်က့ၤထီၣ်ဝဲလၢအဟံၣ်ပူၤန့ၣ်, က့ၤထီၣ်လၢအဟံၣ်ပူၤဝံၤဒီး က့ၤဘုးလီၤဝဲလၢအထၢၣ်လၢနီၤ အပာ်ယူၤဃာ်စ့တဘိဖိန့ၣ်, အတၢ်န့ၣ် အိၣ်ညါမးတပီၢ်ခဲကျဲလီၤ. က့ၤဟံးန့ၢ်ဝဲဒၣ်နီၤ စ့တပီၢ်န့ၣ်ဝံၤဒီး လဲၤဖ့ၣ်လီၤက့ၤဝဲဒၣ်ကျီကစၢ်န့ၣ်, တဲဝဲဒၣ်ဖိဒိၣ်ခွါဧၢ, အံၤဒုးဖါတံၢ်စ့ဒုးအိၣ်ပှဲၤပှဲၤလီၤတဲဒၣ်, ဖါတံၢ်ကဖ့ၣ်နၤပှဲၤပှဲၤဒီးနဃ့ဒုးဖ့ၣ်နၤတန့ၢ်ဘၣ်. အဃိသတးဒီး နဟံးမုာ်နဟံး နဟံးမ့ၢ်တမုာ်ဒီး မ့ၢ်အိၣ်ကဲနဘၣ်ဘၣ်တဲဒၣ်. တဘျီန့ၣ်နီၤ ဖါတံၢ်ဖှီၣ်ဖိဒီးန့ၣ် အဝဲပှ့ၤနီၤ, ခီဖျိလၢဖိမုၣ်တဂၤန့ၣ် ပမ့ၢ်ဘၣ်တဲနီၤ, ခီဖျိလၢဖိမုၣ်တဂၤန့ၣ် ဟဲလီၤအိၣ်လၢတၢ်အိၣ်မူပူၤန့ၣ်နီၤ တၢ်ကီတၢ်ခဲ တၢ်ဘၣ်ဂ့ၤဂုာ် တၢ်ဘၣ်ဂ့ၤဂုာ်နီၤ, တၢ်တမုာ်တဖီတလီၤဘၣ် အိၣ်ထီၣ်ဝဲလၢဟံၣ်ဖိဃီဖိလီၤ. တဘျီန့ၣ်ဒုးနီၤ အပၢ်န့ၣ် တဲဝဲဒၣ်ကၠီသ့ၣ်တဖၣ်န့ၣ်နီၤ, တဲဝဲဒၣ် ကဲ, ဖီၣ်န့ၢ်နီတီၢ်, တီၢ်ဘျဲဘၣ်. အကၠီန့ၣ် တဘၣ်သးတီၢ်ဒ့မုၣ်ဘၣ်နီၤ, ဘၣ်သးအဲၣ်ဂၤဒ့မုၣ် ဘၣ်သးအိၣ်ဒီးဒ့မုၣ်လီၤ, တဘၣ်သးမၤဆူးမၤဆါဒ့မုၣ်ဘၣ်. အပၢ်တၢ်ကလုၢ်လီၤလၢကဘၣ်တီၢ်ဝဲဒ့မုၣ်မးနီၤ. တဘျီန့ၣ် မ့ၢ်တတီၢ်ဘၣ်ဒီး အပၢ်န့ၣ်ကတီၢ်လီၤ. အပၢ်န့ၣ်ကတီၢ်ပှၤလၢတတီၢ်အဝဲဖိၣ်ဃဲမုၣ်မဲာ်ဘျီၣ်တဂၤဘၣ်န့ၣ်. တဘျီန့ၣ် အကၠီဒိၣ်န့ၣ်တဲဒၣ် ပၢ်ဧၢ, ပတဘၣ်သးတီၢ်ပဒ့မုၣ်ဘၣ်. ပဒ့မုၣ်အိၣ်တဂၤလီၤ, ပတဘၣ်သးတီၢ်ဘၣ်, ပတဘၣ်သးမၤဒၢမၤလီၤအီၤဘၣ်. သုကတီၢ်မ့ၢ်ယကဘၣ်တီၢ်နသုလဲၣ်, အပၢ်န့ၣ်တဲဒၣ်. တဘျီန့ၣ် အကၠီသ့ၣ်တဖၣ်န့ၣ်နီၤ မၤတဘၣ်လၢၤဘၣ်. တွံၢ်ထီၣ်ဝဲဘၣ်ဒီးတၢ်ဘျီနီၤ, တွံၢ်ထီၣ်ဝဲဒၣ်နီၢ်တီၢ် နီၢ်က့တဂၤတဘိတဂၤဘိဒီး လဲၤလီၤတီၢ်ဖိဝဲန့ၣ်နီၤ, ပမ့ၢ်ဘၣ်တဲန့ၣ် လဲၤလီၤတီၢ်ဝဲထံၣ်န့ၣ် ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ်နီၤ တြီပဒီအသးလၢအစုန့ၣ်နီၤ, အစုခံပၤန့ၣ်နီၤ ပနူၤထီၣ်နီၤ ညီထီၣ်ယၤန့ၣ်နီၤ, သဲၣ်မုၢ်သဲၣ်ဖးယၤနီၤ, သုလီၤပီၤယုၢ်နီၤ, ဘၣ်တီၢ်ဝဲန့ၣ် ဟီၣ်ကိးပသူနီၤ လၢတၢ်သူၣ်အ့ၣ်တဲာ်သးအ့ၣ်တဲာ်န့ၣ် တီၢ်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 ဝဲန့ၣ်နီၤ, တီၢ်ဝဲတုၤလၢနီၤ ဖိၣ်ဃဲမုၣ်တဂၤန့ၣ် သးပ့ၤနီၣ်သးန့ၣ် အဒ့မုၣ်သးပ့ၤနီၣ်သးဝံၤဒီး အပၢ်န့ၣ်တဲဒၣ်ပတုာ်ဘၣ်လံ. တဘျီနီၤ အကၠီသ့ၣ်တဖၣ်နီၤ ဆ့ၣ်နီၤချံးဒီးခီၣ်ဖဲအဒ့မုၣ်ကပၤဝဲနီၤ ဟီၣ်လီၤနီၤ, ဆိကမိၣ်ဝဲဒီးအဒ့မုၣ်ဒုးသံလံ. ဟီၣ်ဝဲတဖုနီၤ, ဟီၣ်ဝဲဒီးမၤတဘၣ်လၢၤဘၣ်. တဘျီန့ၣ်ဒုး အပၢ်န့ၣ်နီၤ လဲၤတွံၢ်ထီၣ်ဝဲဒၣ်မ့ၢ်လဲၣ် အဖိမုၣ်တဂၤန့ၣ်, တွံၢ်ထီၣ်ဒၣ်ဖိမုၣ်တဂၤန့ၣ်ဝံၤဒီး က့ၤပမုၢ်န့ၢ်ဝဲလၢလီၢ်မံပူၤန့ၣ် ပျၢ်ပူၤနီၤ. က့ၤပမုၢ်န့ၢ်လီၢ်မံပူၤနီၤ တဘှီဝဲဘၣ်, တကၠီမနုၤဝဲဘၣ်. တဘျီန့ၣ် အဖိခွါန့ၣ်ဟဲတဲအီၤ, ပၢ်ဧၢ, အံၤဒုး ဒ့မုၣ်တၢ်ပူၤလီၢ်ပူၤတံၢ်သ့ၣ်တဖၣ်န့ၣ် နတၢ်ယါဘျါန့ၢ်အီၤ, တဘၣ်လိၣ်ယါဘျါ တဘၣ်လိၣ်ကူစါယါဘျါနီတဂၤဘၣ်. နဒ့မုၣ်တဂၤန့ၣ် စးအီၣ်မ့ၢ်လၢဟဲအိၣ်လၢပတၢ်အိၣ်မူပူၤန့ၣ် တၢ်ကီတၢ်ခဲတၢ်ဘၣ်ဂ့ၤဂ့ၤ တၢ်အ့ၣ်လိာ်ဖိးလိာ်တၢ်တမုာ်တပျီၤဘၣ် အိၣ်ထီၣ်အါမး. အဃိသတးန့ၣ် ယကလဲၤကူၣ်သံအီၤလီၤ, ယကလဲၤပာ်သံအီၤလၢလ့ပူၤလီၤ. တဘျီန့ၣ် အကၠီသ့ၣ်တဖၣ်န့ၣ်တဲဒၣ်ပၢ်န့ၣ်, ပၢ်ဧၢ တဘၣ်လိၣ်မၤကဲန့ၣ်ဘၣ်နီၤ, ပကအိၣ်မုာ်ခုၣ်ခုၣ်မးနီၤ, ပဟံၣ်ဖိဃီဖိသ့ၣ်တဖၣ်အိၣ်မုာ်ခုၣ်ခုၣ်. တဘျီန့ၣ်နီၤ ဖဲအကၠီသၢဂၤလွံၢ်ဂၤန့ၣ် အဝဲလၢအသဒါဆၢခိၣ်တဂၤန့ၣ် တဲဒၣ်ပၢ်န့ၣ် ပၢ်နဘၣ်လိၣ်မၤကဲန့ၣ်ဘၣ်. အပၢ်တဲအီၤလၢနီၤ ကလဲၤကူၣ်သံက့ၤဝဲဒၣ်ဒ့မုၣ်ဝံၤဒီး တဘျီန့ၣ် အဝဲလဲၤစံၣ်ဝဲလၢအကၠီဒိၣ်အိၣ်န့ၣ် လဲၤစံၣ်ဝဲလၢအကၠီဒိၣ်အိၣ်ဝံၤဒီးနီၤ, အကၠီဒိၣ်ဝဲဒၣ်မ့ၢ်ဘၣ်တဲန့ၣ် ထီၣ်ပှၢ်လံမ့ၢ်နီၤ. လဲၤစံၣ်ဝဲလၢအကၠီဒိၣ်အိၣ်ဝံၤဒီး လဲၤတဲကျၢၤဝဲဒၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤဝံၤဒီး အကၠီဒိၣ်တဲဒၣ်, တဘၣ်နီတမံၤဘၣ်တဲဒၣ်, လဲၤမၤဒၣ်ဝဲ, လဲၤမၤဒၣ်ဝဲဒၣ် တဘၣ်နီတမံၤဘၣ်, ယကလဲၤဟံးဂ့ၤဒ့မုၣ်ဃုာ်. တဘျီန့ၣ် တၢ်လၢမနုၤလဲၣ် ပှၤလၢညါဟီဒီး အပၢ်န့ၣ် ပာ်ကဲဝဲမ့ၢ်နီၤ, အပၢ်န့ၣ်ပာ်ကဲဒၣ် အပၢ်တၢ်ကလုၢ်မ့ၢ်လီၤန့ၣ် ယူးယီၣ်ပာ်ကဲမ့ၢ်နီၤ, တဒ်သိးခဲခဲန့ၣ်ဘၣ်. ခဲခဲန့ၣ်ဟီဒီး ပမ့ၢ်ဘၣ်တဲန့ၣ် မိၢ်တဲတထံၣ်တဲတထံၣ် ပၢ်တဲတထံၣ်တဲတထံၣ်မ့ၢ်နီၤ, အဃိသတးန့ၣ် ခဲလၢညါဟီဒီးခံတမံၤ တဘျီန့ၣ်နီၤ အဒ့ဖိသဒါဆၢခိၣ်န့ၣ် လဲၤတဲကျၢၤဝဲဒၣ်ကၠီဒိၣ်ဝံၤဒီး ဟဲက့ၤလီၤ. ဟဲက့ၤဝံၤဒီး တုၤလၢမုၢ်ဆ့ၣ်ထီၣ်ဝံၤဒီး တုၤလၢမုၢ်ဆ့ၣ်ထီၣ်ဝံၤဒီး တၢ်တဲဒၣ်မနုၤလဲၣ် ဖိၣ်ဃဲမုၣ်မဲာ်ဘျီၣ်န့ၣ်မ့ၢ်နီၤ အဝဲနီၢ်သးလီၤ. နီၢ်သးဝံၤဒီးပှၤနၤ စုတကံခီၣ်တကံနၤ, တဘျီန့ၣ် အဝဲဂဲၤဆၢနၤဧၢ, အဝဲဂဲၤဆၢထီၣ်အဝဲဟးလူၤဖီၣ်ပလၢတၢ်ဝံၤဒီးပှၤနၤ တၢ်န့ၣ်အအိၣ်ဝဲလၢလီၢ်ဘိပူၣ်ကပၤ အဝဲဟးလူၤဖီၣ်ပလၢဖီၣ်ပလၢဝံၤဒီး တၢ်န့ၣ် အအိၣ်ဝဲလၢနီၤ အဝဲ ပှၤပာ်ဝဲဒၣ်ကျီၢ်လီၢ်ပနၢ်လီၢ်န့ၣ် လၢမံၤလၢကျီၢ်လီၢ်ပနၢ်လီၢ်. တဘျီန့ၣ် အဝဲနီၢ်သးဘီနီၤ အဝဲဟီၣ်လီၤနီၤ ဟီၣ်ဝဲဟီၣ်ဝဲနီၤ ဟီၣ်ဝဲတဂၤန့ၣ် မ့မ့ၢ်အပၢ်ဟီနီၤ တၢ်တဲဒၣ်နီၤ ဂဲၤဆၢထၢၣ်ဘီဒုး ဖီတ့ၢ်အီၣ်ဒၣ်နီၤ ဖီအီၣ်ဝဲဒၣ် အဝဲတၢ်အီၣ်တၢ်အီလၢ အဝံၣ်အဘဲလၢဝံၣ်ဘဲဘဲလၢအသုတအီၣ်ဘၣ်ဝဲဒၣ်ဘၣ်န့ၣ် တဘျီန့ၣ် အဝဲလဲၤကိးဝဲဒၣ်မ့ၢ်လၢအဖိမုၣ်နီၤ လဲၤမူထီၣ်ဖိမုၣ်နီၤ ဟဲကဆီဘီဒုးဒီး ဒုးအီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်ဒုးနီၤ ဝံၣ်ဘဲဘဲနီၤ တၢ်အီၣ်တၢ်အီလၢ အသုတအီၣ်ဘၣ်ဘၣ်ဖးယံာ်လံမ့ၢ်နီၤ. တဘျီန့ၣ်ဒုးအီၣ်ဝဲနီၤ ဆီညၣ်မတၤဒုးညၣ်မ့ၢ်တသ့သ့ညါ ဒုးအီၣ်ဝဲဒၣ်တဂၤန့ၣ် မ့မ့ၢ်အကၠီသၢဂၤလွံၢ်ဂၤန့ၣ်ဟီနီၤ ဆၢထၢၣ်ကွၢ်ဝဲကဲန့ၣ်လီၤ. ဆၢထၢၣ်ကွၢ်ဝဲကဲန့ၣ်ဘျီဒုး မၤတဘၣ်လၢၤဘၣ်နၤဧၢ မၤတဘၣ်လၢၤဘၣ်. ဆၢထၢၣ်ကွၢ်ဝဲကဲန့ၣ်ဘီနီၤ အဒ့မုၣ်အီၣ်ဝံၤနီၤ အီၣ်ဝံၤလံဝံၤလံဘီဒုး အပၢ်န့ၣ်နီၤ မူထီၣ်ဝဲဒၣ်အဖိမုၣ်လီၤ. မူထီၣ်အဖိမုၣ်အီၤဒီး တဲဒၣ်ဖိမုၣ် ပှၤပၢ်ခံ ပၢ်ကလဲၤက့ၤနၤလၢအဝဲ ထံလီၤဆူတဲဒၣ် လဲၤဟးအီၣ်ကသုၣ်ဟီၣ်ကသီ ပှၢ်နၤ အဝဲဖိၣ်ဃဲမုၣ်န့ၣ်မ့ၢ်နီၤ တူၢ်ဘၣ်ဒၣ်အပၢ်အဲၣ်အီၤဒိၣ်မး. ဘၣ်မနုၤဃိလဲၣ် အပၢ်န့ၣ်တအဲၣ်အီၤကဲနီတဘျီဘၣ်နီၤ အပၢ်န့ၣ်တဟ့ၣ်အီၤတၢ်ဆၢကတီၢ်ကဲနီတဘျီဘၣ်. တဘျီန့ၣ် အဝဲမနုၤလဲၣ် ပမ့ၢ်ဘၣ်တဲန့ၣ် ပမ့ၢ်ဘၣ်တဲန့ၣ်မ့ၢ်နီၤ အသးခုလီၤ. တဘျီလဲၤမ့ၢ်နီၤ တုၤမ့ၢ်လၢအဝဲအပၢ်န့ၣ် စံၣ်လီၤတလၢတစိၢ်ဖိဒီး အဒ့ဖိသဒါဆၢခိၣ်န့ၣ် အဖိခွါသဒါဆၢခိၣ်န့ၣ် စံၣ်လီၤဝဲနီၤ လဲၤလၢအကၠီဒိၣ်အိၣ်န့ၣ် လဲၤတဲကျၢၤဘၣ်ဒီးအကၠီဒိၣ်ဝံၤဒီး အကၠီဒိၣ်န့ၣ် တၢ်တဲနီၤ တချုးတဒါလီၤသ့ၣ် မၤချုးမၤဒါသး. တဘျီန့ၣ် အဝဲစံၣ်လီၤလီၤ. စံၣ်လီၤဘျီဒီး လူၤပိာ်ဝဲနီၤ လူၤပိာ်ဝဲဒၣ်ဘျီဒီး တဲဝဲဒၣ်ဒ့ဖိသဒါန့ၣ် တဲဒၣ် ပၢ်လဲၤကျဲဖျဲၣ်တပၤလဲၣ်. ဘျီနဲၣ်ပၠးဝဲလိၤလိၤလီၤ နဲၣ်ပၠးဝဲကျဲဘျီဒီး အကၠီန့ၣ်လဲၤလူၤပၠးဝဲနီၤ လဲၤလူၤပၠး လဲၤလူၤပၠးဘျီဒီး လဲၤဝဲနီၤ ထံၣ်ဒၣ်ပၢ်လဲၤဒ့မုၣ်န့ၣ် လဲၤလၢတၢ်မဲာ်ညါန့ၣ် လဲၤဝဲနီၤ တဘျီလဲၤစံၣ်လူၤဝဲ စံၣ်လူၤဝဲဘျီဒီး အိၣ်ဝဲလၢအလီၢ်ခံလီၤ. တဘျီလဲၤဝဲနီၤ လဲၤပိာ်ဝဲခံကဲ တကဲ တကဲ တကဲဝဲနီၤ လဲၤပိာ်ဝဲဒၣ်ပၢ်ခံန့ၣ် တဘျီန့ၣ်ပၢ်န့ၣ်လဲၤဝဲလၢပှၢ်ဖးဒိၣ်ပူၤန့ၣ် တဘျီန့ၣ်ဝဲဆိကမိၣ်ဝဲဒၣ်နီၤ ယပၢ်တဂၤဒီး ဟဲသ့ၣ်လၢပှၢ်ဖးဒိၣ်ပူၤဒီး ဟဲလၢယဒ့မုၣ်ခံဂၤလီၤ ဟဲမၤမနုၤလဲၣ်. ကဟဲကူၣ်သံဝဲဒၣ်ယဒ့မုၣ်တီတီဒီး တဘျီန့ၣ်ဒုးနီၤ ဟဲလူၤပိာ်ဟဲလူၤပိာ်ဒီး ဘူးထီၣ်ဘူးထီၣ်ဘၣ်နီၤ အပၢ်န့ၣ်အီၤဒီး လဲၤဝဲလၢပှၢ်ယိၤပူၤ ပှၢ်ဖးဒိၣ်ပူၤနီၤ လဲၤထီၣ်ဝဲလၢ ကစၢၢ်ကပၤန့ၣ် အိၣ်ဒီးလ့ကိာ်ပူၤဖဲန့ၣ်တဆိ တဘျီလူၤပိာ်လူၤပိာ်ဘၣ်နီၤ လူၤပိာ်ဒီး အဝဲဟဲဘူးထီၣ်ဘူးထီၣ်ဘၣ်ဒီး အပၢ်န့ၣ်လဲၤဝဲအီၤလၢလ့ကိာ်ပူၤနီၤ လဲၤဝဲအီၤလၢလ့ကိာ်ပူၤဘၣ်ဒီး ပှၤနၤမ့မ့ၢ်အီၤဒီး အဝဲလဲၤဖဲလ့ပူၤခိၣ်ထီၣ်ဘၣ်နီၤ ယီၢ်ဘၣ်ဝဲဒၣ်မနုၤလဲၣ် သ့ၣ်ဒ့သီၣ်မး ပြၤနီၤ ပြၤဘၣ်ဒီး အပၢ်န့ၣ်ဆိကမိၣ်ဒၣ်ပှၤဟဲပိာ်ခံတၢ်လံနီၤ. တဘျီန့ၣ် အပၢ်န့ၣ်တဲဒၣ်ဒ့မုၣ်န့ၣ် တဲဒၣ်ဖိမုၣ်န့ၣ်မ့ၢ်နီၤ တဲဒၣ်ဖိမုၣ် ခိးဆိပာ်ဖဲန့ၣ်နီၤ ပၢ်ကလဲၤကွၢ်စၢ်လၢန့ၣ်မ့ၢ် အဝဲတၢ်မနုၤသီၣ်ဟါလဲၣ်. တဘျီန့ၣ် အဝဲအကၠီဒိၣ်နၢ်ဟူဘၣ်ဒီး အကၠီဒိၣ်န့ၣ် အိၣ်ခူသူၣ်လၢကပၤဃဲနီၤ အိၣ်ခူသူၣ်ဃဲဘၣ်ဒီး အပၢ်န့ၣ်ဟဲထီၣ်ဘၣ်ဒီး ထံၣ်လၢလၢာ်နီၤ သ့ၣ်ဒ့ကၢ်ဘၣ်ဒီး ဆိကမိၣ်ဒၣ်လၢအဝဲ သ့ၣ်ဒ့လီၤတဲာ်ကၢ်ညါနီၤ. တဘျီန့ၣ် အဝဲက့ၤဝဲဒီးဝဲလ့ကိာ်ပူၤနီၤ က့ၤဝဲလ့ကိာ်ပူၤဘၣ်ဒီး အဖိမုၣ်န့ၣ်မ့ၢ်နီၤ အဖိမုၣ်မဲာ်ပျီၢ်န့ၣ် တူၢ်ဘၣ်ဝဲဒၣ်ဝ့ၢ်နီၤ တၢ်လီၢ်တလီၢ်အံၤချံၣ်ဒၣ်လံ ချံၣ်ညါန့ၣ် တဲတသ့တဲတဘၣ်ဘၣ်. ဘၣ်န့ၣ် အဝဲသံကွၢ်ဒၣ်အပၢ်န့ၣ် ပၢ် တၢ်လီၢ်တလီၢ်အံၤမ့ၢ်အချံၣ်ဒၣ်လံ ယတူၢ်ဘၣ်ဒ်သိးဒီး တၢ်လီၢ်တလီၢ်အံၤ အဝဲခံးဘၣ်ညါဒီး တဘျီန့ၣ် အပၢ်န့ၣ်တဲဝဲဒၣ် တမ့ၢ်ဘၣ် ဖိမုၣ်ဧၢ အကဲဒၣ် တၢ်အၢၣ်ဘၢဝဲဒၣ်မုၢ်မး တၢ်အၢၣ်ဘၢမုၢ်ဝံၤဒီး တၢ်ကသွံဒီးလီၤအံၤ အဃိသတးန့ၣ် တၢ်ချံၣ်လီၤ. အမ့ၢ်ဧါ. တဘျီန့ၣ် အဝဲအပၢ်န့ၣ်လဲၤမူဝဲနီၤ လဲၤမူဝဲဒၣ်အဖိမုၣ်န့ၣ် လဲၤမူလဲၤမူဝဲတုၤဝဲလၢ လ့ပူၤကတၢၢ်လၢလ့ယီၤပူၤယီၤကတၢၢ်တလိၣ်န့ၣ်ဘၣ်နီၤ အဝဲတဲဒၣ်ဖိမုၣ်န့ၣ် ဖိမုၣ်ဧၢ ခိးပာ်ဖဲနီၤ အဝဲပၢ်ကလဲၤဟံးန့ၢ်ထံခွး တဘျီန့ၣ် အဝဲအိၣ်ခိးဝဲပၢ်ဖဲနီၤ အိၣ်ခိးဝဲပၢ်ဖဲန့ၣ်ဘၣ်ဒီး တၢ်တဲဒၣ်အပၢ်န့ၣ်ဟဲက့ၤထီၣ်လီၤ. အပၢ်န့ၣ်ဟဲက့ၤထီၣ်ဘၣ်ဒီး အိၣ်ခိးဝဲအပၢ်န့ၣ် တမီၢ်ဘၣ်နီၤ အပၢ်န့ၣ်တဟဲဘၣ်ဘၣ်ဒီး အဝဲကိးဝဲအပၢ်န့ၣ်နီၤ ပၢ် ပၢ် ပၢ်နီၤ လူၤကိးဝဲဒၣ်အပၢ်န့ၣ် အပၢ်န့ၣ် တကိးဆၢလၢၤဘၣ်. တဘျီန့ၣ်ဒုးနီၤ လၢတၢ်ပျံၤတၢ်ဖုးအပူၤနီၤ ဟးလူၤဖီၣ်ပလၢၢ်ဝဲဒၣ် အဝဲတၢ်န့ၣ် ဖီၣ်ဘၣ်ဝဲထဲနဲ လၢၢ်သ့ၣ်တဖၣ်နီၤ တဘျီန့ၣ်ဒုးနီၤ အဝဲသ့ၣ်ညါလီၤသးလံ လၢအီၤန့ၣ် အဝဲအိၣ်ဝဲဒၣ်လၢနီၤ လ့ကိပူၤန့ၣ် တဘျီန့ၣ် အဝဲဟီၣ်လီၤနီၤ ဟီၣ်ဝံၤဒီး မၤတဘၣ်လၢၤဘၣ် တကၠိဖိနီၤ တၢ်တဲဒၣ်အကၠီန့ၣ်ဟဲလီၤ အကၠီဒိၣ်န့ၣ်ဟဲလီၤ ဟဲဘၣ်နီၤ အကၠီဒိၣ်န့ၣ်ဟဲတုၤလၢ အဝဲ ဟဲတုၤလၢအအိၣ်ဘၣ်နီၤ အဝဲအကၠီန့ၣ်ကိးဒ့မုၣ် တဘျီန့ၣ် အဝဲကိးဝဲအကၠီဒိၣ်နီၤ ကိးဝဲဘၣ်ဒီး ဖီၣ်ပလၢၢ်ဝဲအကၠီဒိၣ်ဘၣ်ဒီးနီၤ အဝဲဖီၣ်ဟုဒီးသးအကၠီဒိၣ်ဘၣ်ဒီး ဟီၣ်လီၤနီၤ ဒီပုၢ်ဝဲၢ်ခံဂၤန့ၣ် ဟီၣ်ဝံၤဒီး အတဲဝဲဒၣ် အဝဲ အဒ့မုၣ်န့ၣ် ဘၣ်မနုၤဃိပပၢ်ဘၣ်ဟဲပာ်နၤဖဲလဲၣ်. တဘျီန့ၣ် အဒ့မုၣ်တဲအီၤ ယတသ့ၣ်ညါဘၣ် ပၢ်တဲလၢကဟဲဟးလိာ်ကွဲစ့ယၤ ဒီးအဝဲဟဲလိာ်ကွဲစ့ယၤလီၤ. အဃိသတးန့ၣ်ဒုး ယတသ့ၣ်ညါတၢ်နီတမံၤဘၣ် တဲဒၣ်, ဘၣ်မနုၤဃိအဝဲဘၣ်ဟဲပာ်တ့ၢ်ယၤလၢလ့ပူၤလဲၣ်. တဘျီန့ၣ်နီၤ အကၠီန့ၣ် ပူၤထီၣ်ဝဲဒၣ်ဒ့မုၣ်ဝံၤဒီး ပှၤနီၤ တဘျီန့ၣ် တၢ်ကၠိပၠးဧၢနီၤ မူခိၣ်ကၠိပၠး ပူၤထီၣ်ဝဲဒ့မုၣ်ဝံၤနီၤ, ပူၤထီၣ်ဒ့မုၣ်ဝံၤဒီး အဝဲတဲဒၣ်ဒ့မုၣ်န့ၣ်နီၤ, တဲဒၣ်ဒ့မုၣ်နီၤ အံၤဒုး နအိၣ်ဖဲဖဲဒုး နအိၣ်တသ့လၢၤဘၣ် အဃိသတးဒီး ကၠီကဆှၢတလၢနၤ. တဘျီန့ၣ်နီၤ ပမ့ၢ်ဘၣ်တဲန့ၣ် အဝဲ အဒ့မုၣ်န့ၣ်မ့ၢ်နီၤ, အဝဲပူၤထီၣ်ဘၣ်ဒီး အဝဲက့ၤကၠီဝဲလီၤ က့ၤက့ၤဘၣ်နီၤ က့ၤဝဲလၢ အဝဲကဘီသန့န့ၣ် လၢအဝဲ ပှၤလဲၤကၠီၤဆှၢတၢ်လၢအဝဲ လၢဝ့ၢ်ပူၤန့ၣ်မ့ၢ်နီၤ. တဘျီန့ၣ် အဝဲပူၤထီၣ်ဝဲဒၣ်မနုၤလဲၣ်, အဝဲ အဒ့မုၣ်န့ၣ် အဝဲပူၤထီၣ်ဒ့မုၣ်ဝံၤဒီး အဝဲလဲၤလီၤပာ်ဝဲလၢကဘီ, ကဘီန့ၣ် အဝဲလဲၤပာ်ဝဲလၢအဝဲကဘီပူၤန့ၣ် ပှၤတထံၣ်ဘၣ်နီၤ, လဲၤပာ်လၢကဘီပူၤနီၤ တၢ်တဲဒၣ်မနုၤလဲၣ်, တယံာ်တမီၢ်ဘၣ်ဒီး ကဘီန့ၣ်ဟးထီၣ်လီၤ. ကဘီန့ၣ်ဟးထီၣ်ဘၣ်ဒီး တၢ်တဲနီၤ ဒ့မုၣ်န့ၣ်လဲၤဝဲလၢနီၤ သဝီလၢအဒိၣ်ကတၢၢ်တဖျၢၣ်, လဲၤလီၤဝဲတုၤလၢသဝီအဒိၣ်ကတၢၢ်တဖျၢၣ်ဘၣ်ဒီး အဝဲပှၤစံၣ်လီၤနီၤ, ပှၤစံၣ်လီၤလၢာ်ဝံၤဒီး ပှၤထံၣ်ဝဲဒၣ်လၢနီၤ အဝဲ ဖိသၣ်ပိာ်မုၣ်ဖိတဂၤ မုၢ်လိၣ်ဘိဖိတဂၤ, ပှၤထံၣ်မုၢ်လိၣ်ဘိဖိတဂၤဘၣ်ဒီးနီၤ အမဲာ်ချံဘျီၣ်ဘၣ်ဝံၤဒီး ဘီပှၤတဲအီၤ ဒိးန့ၢ်ကျဲဖျီၣ် ဖိဒိၣ်မုၣ်, ကဘီပှၤမၤတၢ်ဖဲကဘီပူၤန့ၣ်မ့ၢ်နီၤ, ပှၤမၤတၢ်ဖဲကဘီပူၤစ့ၢ်န့ၣ် သံကွၢ်န့ၢ်ကျဲဖျီၣ်ဖိဒိၣ်မုၣ်. တဘျီန့ၣ် အဝဲတဲနီတမံၤနီၤ အဝဲပျံၤတၢ်ဖုးတၢ်ဘၣ်ဒီးနီၤ တၢ်တဲဒၣ်နီၤ ဘၣ်ဘၣ်သ့, တဘျီန့ၣ် ပှၤတွံၢ်လီၤလၢအဝဲကဘီပူၤလီၤ, ပှၤတွံၢ်လီၤဘၣ်ဒီး ပှၤတွံၢ်လီၤဘၣ်နီၤ ပှၤပာ်လီၤတ့ၢ်အီၤလၢကဘီသန့န့ၣ်, လၢသဝီဃၣ်ဃီတဖျၢၣ်ကဘီသန့န့ၣ်, တဘျီန့ၣ်မၤတဘၣ်လၢၤဘၣ်နီၤ, တုၤလၢပှၤပာ်တ့ၢ်အီၤဘၣ်နီၤ အဝဲဖီၣ်န့ၢ်ဝဲလၢအဝဲထံခွးလၢနီၤ ပှၤတဂ့ၤဝဲလၢတၢ်ကမှံၤပူၤတခွး, အဝဲလီၤဘဲညါနီၤ, အဝဲလီၤဘဲဘၣ်ဒီး အဝဲဟးလူၤဃ့အဲၣ်ဒၣ်မ့ၢ်နီၤ, ဟးလူၤဖီၣ်ပလၢၢ်တၢ် ဟးလူၤဃ့အဲၣ်ဒၣ်ဘၣ်ဒီး ပှၤတဖ့ၣ်ဘၣ်နီၤ, တဘျီန့ၣ် အဝဲလဲၤဝဲနီၤ, လဲၤလဲၤလဲၤဝဲဒီး လဲၤဝဲတဆီ တဆီတဆီဘၣ်နီၤ, ပမ့ၢ်ဘၣ်တဲန့ၣ် အဝဲဟးလူၤဃ့ဝဲဒၣ်, ဟးလူၤဃ့ဝဲဒၣ် လူၤဃ့ဝဲဒၣ် လူၤဃ့ဝဲဒၣ်နီၤ, လဲၤဘၣ်န့ၣ်ဒီတနံၤကျၢၤဒီတနၤကျၢၤန့ၣ်, တန့ၢ်တၢ်နီတမံၤနီၤ, ပှၤတဖ့ၣ်အတၢ်နီတမံၤဘၣ်, ခီဖျိလၢပှၤတထံၣ်ဘူးဘၣ်အီၤယံၤဘၣ်. တဘျီန့ၣ် အဝဲမံဝဲလၢကျဲကပၤနီၤ, မံဝဲလၢကျဲကပၤနီၤ လီၤဘဲဘၣ်နီၤ, ဂ့ၤတအိၣ်ဘၣ်တအိၣ်လၢၤဘၣ်. တဘျီန့ၣ်ဒုးနီၤ, တုၤလၢမုၢ်ဝါထီၣ်ဘၣ်ဒီး အဝဲဟးလူၤဃ့အါလီၤ, ဟးလူၤဃ့ဝဲဒၣ် ဟးလူၤဃ့ဝဲဒၣ်နီၤ, လဲၤလူၤဃ့ဝဲဒၣ်ဘၣ်ဒီး လဲၤဝဲတုၤလၢနီၤ စဲတဖျၢၣ်, စဲတဖျၢၣ်နီၤဒီး ပမ့ၢ်ဘၣ်တဲန့ၣ် ပှၤဆါအီၣ်ဝဲဒၣ်နီၤ တၢ်အီၣ်တၢ်အီနီၤ, ပှၤဆါအီၣ်ဝဲဒၣ် တၢ်အီၣ်တၢ်အီသ့ၣ် မျိုးစုံ အံၤလီၤ. တဘျီန့ၣ် ဖိသၣ်ပိာ်မုၣ်တဂၤအံၤနီၤ, ဖိသၣ်ပိာ်မုၣ်တဂၤန့ၣ်ဟီဒီး အဝဲလဲၤအီၣ်လၢအမိၢ်လၢ အဝဲစဲပူၤမ့ၢ်နီၤ, လဲၤလၢအမိၢ်စဲပူၤဒီးထံၣ်ဒၣ်လၢနီၤ အဝဲဖိသၣ်ပိာ်မုၣ် ဖိၣ်ဃဲမုၣ်မဲာ်ဘျီၣ်န့ၣ် လဲၤဃ့အီၣ်တၢ်ဘၣ်ဒီး အတဲအမိၢ်န့ၣ်နီၤ, မိၢ်ယကဖ့အီၣ်တၢ်မုၣ်နၤနီၤ. တဘျီမိၢ်တဲအီၤ တဘျီတဖ့အီၣ်ဘၣ်နီၤ, တၢ်ပှ့ၤဒိၣ်တၢ်ကးဒိၣ်ယဲ ဖ့အီၣ်တဂ့ၤ, ပှၤကညီကဲအံၤန့ၣ် မၤတသ့မၤတဘၣ်ဘၣ် ပှၤကၢၣ်သံမၤတၢ်ကဲလီၤ. တဘျီန့ၣ် အဝဲလူၤဃ့ဒၣ်မ့ၢ်နီၤ, အဝဲဆ့ၣ်နီၤဝဲလၢကျဲကပၤဘၣ်ဒီး တၢ်တဲတၢ်ဖဲန့ၣ် အိၣ်ဒီးပှၤမၢဖိတဂၤအံၤနီၤ, အိၣ်ဒီးပှၤမၢဖိဖဲန့ၣ်တဂၤအံၤ, ပှၤမၢဖိတဂၤန့ၣ်ဟီဒီး ပမ့ၢ်ဘၣ်တဲန့ၣ် အဝဲဟးမၢဖိသၣ်ဃ့အီၣ်တၢ်မ့ၢ်နီၤ, ဟးမၢဖိသၣ်ဃ့အီၣ်တၢ် သိၣ်လိဝဲဒၣ်ဖိသၣ်န့ၣ် ဘၣ်ဃ့အီၣ်တၢ်ယလဲၣ်. တဘျီန့ၣ် အဝဲထံၣ်ဒၣ်နီၤ ဖိၣ်ဃဲမုၣ်မဲာ်ဘျီၣ်တဂၤဒီး မၢအီၣ်ကသ့နီၤ, မဲာ်ချံဘျီၣ်ယဲဒီးမၢအီၣ်ကသ့. တဘျီန့ၣ်နီၤ အဝဲလဲၤတဲဒၣ်ဖိသၣ်မုၣ်မဲာ်ဘျီၣ်န့ၣ် တဲဒၣ်, နလီၤဘဲယၤဖိဒိၣ်မုၣ်. တဘျီန့ၣ် ဖိဒိၣ်မုၣ် ဖိၣ်ဃဲမုၣ်မဲာ်ဘျီၣ်န့ၣ်တဲအီၤ မ့ၢ်ယလီၤဘဲလီၤ, ယဘၣ်သးအီၣ်တၢ် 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 တဲဝဲယဲနီၤ. တဘျီန့ၣ် အဝဲဖါတံၢ်တဂၤန့ၣ်တဲအီၤ မ့ၢ်ကဲန့ၣ် နမ့ၢ်ဘၣ်သးအီၣ်တၢ်န့ၣ် တဲဒၣ် အဝဲဖါတံၢ်က့ၤကွဲနၤလၢဖါတံၢ်ဟံၣ်မး က့ၤအီၣ်လၢဖါတံၢ်. တဘျီအဝဲသးခုလီၤ တဘျီန့ၣ် ပှၤမူလီၤဘၣ်နီၤ အဝဲပိာ်ဝဲခံလီၤ, ပိာ်ဝဲခံ ပိာ်ဝဲခံနီၤ, ပိာ်ဝဲခံဘၣ်ဒီးက့ၤတုၤလၢအဝဲ ပှၤဟံၣ်ဘၣ်ဒီး ပှၤဒုးအီၣ်တၢ်အီၣ်ညါဝံၣ်ဝံၣ်ဘဲဘဲနီၤ. ပှၤဒုးအီၣ်တၢ်ဝံၣ်ဝံၣ်ဘဲဘဲနီၤ အီၣ်ဝဲဝံၣ်ဝံၣ်ဘဲဘဲဘၣ်ဒီး ပှၤနီၤ ဖိၣ်ဃဲမုၣ်မဲာ်ဘျီၣ်န့ၣ် ပမ့ၢ်ဘၣ်တဲန့ၣ် အီၣ်ဝံၤဘၣ်နီၤ တုၤလၢမုၢ်ဝါထီၣ်ဘျီဒီး ပှၤအီၣ်မ့ၤလူၤဃ့အီၣ်တၢ်, ပှၤအီၣ်မ့ၤလူၤဃ့အီၣ်တၢ်ဘၣ်ဒီး အဝဲတဲဒၣ်ပှၤညီန့ၣ်နီၤ, တဲဝဲဒၣ်ယဃ့အီၣ်တၢ်ဒီး ဒီတနံၤကျၢၤယတန့ၢ်နီတမံၤဘၣ်, တမ့ၢ်ပှၤသိၣ်လိမး, ဘၣ်ဃ့အီၣ်ယလဲၣ် ပှၤတဲ ဘၣ်မၤလီၤမၤလီၤသးကညီၤသးဒ်လဲၣ်, ပှၤစနဲပၠးဆီဆီဘၣ်နီၤ တဘျီန့ၣ် အဝဲလဲၤလီၤနီၤ. လဲၤဘၣ်ဒီးလဲၤဝဲလၢစဲနီၤ လဲၤတဲဝဲဒၣ်မနုၤလဲၣ်, အဝဲဆၢကတီၢ်န့ၣ် တဲဒၣ်တံၢ်ဧၢနီၤ ဝံသးစူၤနီၤ သူၣ်ကညီၤသးကညီၤယၤနီၤ, ယဘၣ်သးအီၣ်မ့ၤအီထံလီၤ ယတအီၣ်ဘၣ်မ့ၤအီထံဘၣ်န့ၣ်ဘျုးသီလံ. တဘျီန့ၣ် ဆၢကတီၢ်န့ၣ်ကွၢ်သးကညီၤနီၤ ခီဖျိအဝဲမၤလီၤသးကညီၤသးအဃိန့ၣ် ဆၢကတီၢ်န့ၣ် ဖ့ၣ်လီၤအဝဲကိၣ်ဖိနီၤ ကိၣ်ဖိလဲၤစ့သ့ၣ်ဖ့ၣ်လီၤ, မၤဝဲကဲနီၤ, မၤဝဲကဲတနံၤဘၣ်တနံၤ တသီဘၣ်တသီဘၣ်ဒီး ပှၤနီၤ, အဝဲဃ့အီၣ်တၢ်မးမးဘၣ်ဒီး ပှၤနီၤ ပှၤကွၢ်ဝဲတမုာ်ယံဘၣ်နီၤ ဆၢကတီၢ်သ့ၣ်ဖ့ၣ်အီၤတကဲလၢၤယံဘၣ်. စ့သ့ၣ်တဖၣ်န့ၣ်က့ၤတုၤဒီး ပှၤမၢဖိတဂၤန့ၣ်ဟံး, ပှၤမၢဖိတဂၤန့ၣ်ဟံး, တဘျီန့ၣ်နီၤ, အဝဲဟးလူၤဃ့အီၣ်တၢ်န့ၣ် အဝဲတလူၤဃ့အီၣ်လၢၤဘၣ်နီၤ. အမ့ၢ်ပှၤမ့ၢ်အီၣ်မ့ၢ်လူၤဃ့အီၣ်န့ၣ် အဝဲလဲၤဆ့ၣ်နီၤအိၣ်လၢကျဲကပၤနီၤ, ပာ်လီၤဝဲထံခိၣ်ဝါတလူၤဃ့အီၣ်လၢၤဘၣ်နီၤ, ဆ့ၣ်နီၤအိၣ်ဝဲကဲန့ၣ်လီၤ. ဘၣ်မနုၤဃိလဲၣ် အဝဲလူၤဃ့အီၣ်တၢ်ဘျီဒီး ပှၤတဖ့ၣ်အီၤဘၣ်မးနီၤ, ပှၤတဖ့ၣ်အီၤလၢၤယဲၢ်ဘၣ်, ဟဲက့ၤလၢဟံၣ်ဒီးနီၤ ပှၤမၤဒၢမၤလီၤအီၤ ပှၤတီၢ်ပှၤဒိအီၤ တဘျီန့ၣ်နီၤ, တၢ်တဲဝဲဒၣ် ဘၣ်တနံၤန့ၣ်မးနီၤ, အဝဲလူၤဃ့အီၣ်တၢ်ဘျီဒီး အဝဲကဲကၠီၤတၢ်တန့ၢ်နီတမံၤဘၣ်, ပှၤတဒူအီၣ်မ့ၤယဲၢ်ဘၣ်, ပှၤတပျဲမၤတၢ်နီတမံၤဘၣ်, တဘျီန့ၣ် ပှၤဒုးဃာ်ဝဲစၢဖဲထံဃာ်အခီၣ်န့ၣ် ပှၤမၢဖိနီၤန့ၣ်တဲအီၤ, နဃ့အီၣ်တၢ်မ့ၢ်တန့ၢ်ဘၣ်ဒီး ယကမၤသံနၤလီၤ. တဘျီန့ၣ် အဝဲဟီၣ်လီၤနီၤ, ဟီၣ်ဝံၤဒီး ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် နၢ်ဟူချုးနၤ, နၢ်ဟူချုးဘျီဒီးပှၤနၤ, အဝဲဟီၣ်ဝံၤနီၤ တၢ်တဲဒၣ်ပှၤမၢဖိတဂၤန့ၣ် ကၠီၤဟီၣ်ဒီတဘ့ၣ်န့ၣ် ကလဲၤမၤသံအီၤ ကဆဲးသံအီၤမးနီၤ. ဖဲဆၢကတီၢ်ဖဲန့ၣ်နီၤ, ဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် လဲၤတဲဘၣ်ဒၣ်တဝီသးပှၢ်ဘၣ်နီၤ, တဝီသးပှၢ်န့ၣ် ပျၢ်လီၤဝဲဒၣ်ပှၤဘၣ်မူဘၣ်ဒါဝံၤဒီး ပှၤဘၣ်မူဘၣ်ဒါန့ၣ်ဟဲမးနီၤ, ဟဲဝံၤဒီးဖဲအဝဲကလဲၤမၤသံဝဲဒၣ်, အဝဲကလဲၤဆဲးဝဲဒၣ်ဆၢကတီၢ်န့ၣ်နီၤ, ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ယီၢ်ဝဲဒၣ်ကျဲန့ၣ် ပၣ်ဝူန့ၣ်, ယီၢ်ဝဲကျဲဝံၤဒီးပှၤနၤ လဲၤဖီၣ်တံၢ်ဃာ်ဝဲဒၣ်ပှၤမၢဖိတဂၤန့ၣ်နီၤ, လဲၤဖီၣ်တံၢ်ဃာ်ဝဲဒၣ်ပှၤမၢဖိတဂၤန့ၣ်ဘျီဒီး အဝဲမ့မ့ၢ်ဖိၣ်ဃဲမုၣ်နၤန့ၣ်ဟီနီၤ, ဖိၣ်ဃဲမုၣ်မဲာ်ဘျီၣ်တဂၤန့ၣ်ဟီဒီး ပှၤလဲၤကွဲအီၤလၢသးပှၢ်ဟံၣ်န့ၣ်, ပှၤလဲၤကွဲအီၤလၢသးပှၢ်ဟံၣ်ဝံၤဒီး သးပှၢ်န့ၣ်သမံသမိးနၤ, သးပှၢ်န့ၣ်သမံသမိး, ဒီးဖိနမုၣ်ဒီး နအိၣ်ဟဲဖဲလဲၣ်တၢ်, ဒီးနတၢ်န့ၣ်နမိၢ်နပၢ်အိၣ်လီၤအံၤဖဲလဲၣ်, တဘျီလၢဖိၣ်ဃဲမုၣ်န့ၣ်တဲအီၤနီၤ, မ့ၢ်ဘၣ်တံၤဧၢ, ယပၢ်ယအိၣ်တဝီလၢဃၣ်ဃၢၤတဖျၢၣ်လီၤ. ယပၢ်န့ၣ် အဝဲကလဲၤကူၣ်သံယၤဘျီန့ၣ် ယကၠီန့ၣ် ဟဲမၤစၢၤယၤဘျီန့ၣ် အဝဲဟဲဆှၢယၤလၢကဘီပူၤ ကဘီတဘ့ၣ်န့ၣ်ဟီဒီး ဟဲပတုာ်ဝဲဒၣ်ဖဲလီၤ. အဃိသတးန့ၣ်ဒီး တဲဒၣ်ယမၤတသ့မၤတဘၣ်လၢၤယဲၢ်ဘၣ်. ယဟဲဖဲဒီး ယတသ့ၣ်ညါဘၣ်ညီနီတဂၤယဲၢ်ဘၣ်. ယလူၤဃ့အီၣ်တၢ်ဒီး ဟးလူၤဃ့အီၣ်တၢ်ကဲအံၤဘျီန့ၣ် ပှၤမၢဖိတဂၤန့ၣ်ဒီး က့ၤကွဲယၤလၢအဟံၣ်ဒီး ကက့ၤဒုးအီၣ်ဒုးအီယၤ ယဆိကမိၣ်လၢကကွၢ်ထွဲယၤ ကအိၣ်မၢယအိၣ်ဒီးအီၤ, အဝဲမၤယၤလူၤဃ့အီၣ်တၢ်, ယၤလူၤဃ့အီၣ်တၢ် ယၤလူၤဃ့အီၣ်တၢ်ဝံၤဒီး ယံာ်ထီၣ်ယံာ်ထီၣ်ဘျီဒီး ပှၤတဖ့ယၤလၢၤယဲၢ်ဘၣ်. တဘျီဒီး အဝဲမၤဒၢမၤလီၤယၤ ကမၤသံနီၢ်ဆိယၤဒၣ်. တဘျီန့ၣ်နီၤ တဝီသးပှၢ်ဖါတံၢ်တဂၤန့ၣ်နီၤ, ဖါတံၢ်တဝီသးပှၢ်တဂၤန့ၣ် တဲဒၣ်အၢ ဖိဒိၣ်မုၣ်ဧၢ, နတၢ်ဘူၣ်တၢ်ဝံတဃၣ်ညါအံၤဒီးအၢဒၣ်လဲၣ်. ဆၢကတီၢ်ဖဲန့ၣ်နီၤ အဝဲ သးပှၢ်န့ၣ်မ့ၢ်နီၤ, အဝဲ ကွဲးထီၣ်ဝဲလံာ်တဘ့ၣ်နီၤ, ကွဲးထီၣ်ဝဲလံာ်တဘ့ၣ်ဝံၤဒီးနီၤ, အဝဲဘၣ်တၢ်ဟးလူၤတဲလီၤဝဲလၢတဝီပူၤနီၤ, ဘၣ်တၢ်ဟးလူၤတဲလီၤတဝီ ဘၣ်မနုၤဃိလဲၣ် တဝီဖျၢၣ်နီၤဒီး တဝီဖးဒိၣ်ညါယဲၢ်နီၤ, နကိးအိၣ်ဖှိၣ်ဝဲညီဒီး ပှၤဟဲတလၢာ်ယဲၢ်ဘၣ်, ဘၣ်မနုၤဃိလဲၣ် ကဘၣ်အိၣ်လၢတဂၤကစၢ်တၢ်လီၢ်လီၤ. ကွဲးထီၣ်ဝဲလံဝံၤနီၤ ပှၤလူၤတဲလီၤဝဲလၢနီၤ မတၤဘၣ်သးကွၢ်ဖိလုၢ်ဖိဝဲဒၣ်မနုၤလဲၣ်, ဖိမုၣ်တဂၤလဲၣ်နီၤ ပှၤပိာ်မုၣ်တဂၤလဲၣ်. တဘျီနီၤ ဟူထီၣ်ဝဲလၢတၢ်ဒိးမၢဝၤခံဂၤနၢ်ပူၤန့ၣ် တၢ်ဒိးမၢဝၤခံဂၤန့ၣ်ဟီဒီး ပမ့ၢ်ဘၣ်တဲနီၤ ကဲဒၣ်ပှၤမၤသ့အီၣ်ဘၣ်အံၤလီၤ. သနာ်က့သ့ၣ် အဒံၣ်အဖိနီၤ ဖိလံၤတအိၣ်နီတဂၤဘၣ် ဘၣ်မနုၤဃိလဲၣ်, တၢ်အမါတဂၤန့ၣ်ဟီဒီးကဲဒၣ် အဝဲအပၢ်သ့မ့ၢ်နီၤ အဲၣ်ဒိးတဲဒၣ်လၢအဒၢတန့ၢ်ဘၣ် အပၢ်သ့ ဒၢတန့ၢ်အမ့ၢ်နီၤ တၢ်တဲဒၣ်ဟူထီၣ်ဝဲဖဲန့ၣ်ဝံၤဒီး အဘၣ်သးကွၢ်ဖိလီၤ. တဘျီန့ၣ် အဝဲဟဲလၢသးပှၢ်ဟံၣ်လီၤ. ဟဲဝဲလၢသးပှၢ်ဟံၣ်ဝံၤနီၤ ဘၣ်ဟဲဒၣ်ဖးယံၤညါ ဘၣ်ဟဲဝဲဒၣ်တၢ်တစဲးဖးယံၤညါအံၤနီၤ. ဟဲဝဲတုၤလၢသးပှၢ်ဟံၣ်ဝံၤဒီး တဲဝဲဒၣ်တဝီသးပှၢ်န့ၣ် တဲဝဲဒၣ် ကဲတဝီသးပှၢ်န့ၣ် တဲဝဲ ဖိသၣ်မုၣ်ဖိတဂၤန့ၣ် တဘျီန့ၣ်နီၤ အဝဲဖိသၣ်မုၣ်ဖိတဂၤန့ၣ် ဘၣ်ဒီးသဝီသးပှၢ်န့ၣ် ကိးထီၣ်ဝဲဒၣ်ဖိသၣ်မုၣ်ဖိတဂၤန့ၣ် ဘၣ်ဒီးဖိၣ်ဃဲမုၣ်မဲာ်ဘျီၣ်န့ၣ် ဟဲထီၣ်ဝဲနီၤ ဟဲထီၣ်ဝံၤဒီးပှၤနၤကွၢ်တၢ်နီၤ တၢ်န့ၣ်လီၤအဲၣ်လီၤကွံနီၤ ဘၣ်ဒိဆါလၢအမဲာ်ချံန့ၣ် အတၢ်န့ၣ် အတၢ်န့ၣ်မ့ၢ်လဲၣ် ဝါလံဝါဃးမ့ၢ်နီၤ အတၢ်ဘျီၣ်ဝံၤဒီးမၤတဘၣ်လၢၤဘၣ် ဘၣ်ကွၢ်လီၤ. တဘျီန့ၣ် ဝဲက့ၤယီၤကွၢ်လီၤ က့ၤယီၤကွၢ်ဝံၤဒီးပှၤနီၤ ဖိၣ်ဃဲမုၣ်မဲာ်ဘျီၣ်နီၤ တၢ်တဲဒၣ်နီၤ ထီၣ်ဘၣ်ကၠိဖဲန့ၣ်လီၤ. ထီၣ်ဘၣ်ကၠိနီၤ မၤလိဝဲဒၣ်နီၤ တၢ်ဒ့တၢ်အူသ့ၣ်တဖၣ်န့ၣ် ပှၤနီၤ တၢ်န့ၣ် ဖိၣ်ဃဲမုၣ်မဲာ်ဘျီၣ်နီၤ မၤလိတၢ်န့ၣ် အခိၣ်နူာ်ချ့ဘၣ်နီၤ ကနၣ်ဝဲလၢ အဝဲ အကနၣ်ဝဲလၢအနၢ်ကုလီၤမ့ၢ်နီၤ အကနၣ်ဝဲဒၣ်နီၤ ပှၤတဲမနုၤလဲၣ်နီၤ ပှၤမၤမနုၤလဲၣ် ပှၤနီၤ အဝဲဒ့အါဒုးနီၤ ဖျဲးမးနီၤ အဝဲဒ့အါန့ၣ်ဖျဲးမး မၤလိဝဲဒၣ်နီၤ မၤလိဝဲဒၣ်တနံၣ်ဘျဲၣ်န့ၣ် ပှၤနီၤ အဝဲဒ့အါန့ၣ် ဘၣ်ယၤလဲၣ်ကၠီနီၤ ဘၣ်မနုၤဃိလဲၣ် အဝဲ အမၤလိဝဲန့ၣ် အခိၣ်နူာ်ချ့ ခံမံၤတမံၤဟီဒီး သရၣ်ဒီးဂ့ၤယံၤမ့ၢ်နီၤ သရၣ်န့ၣ်သိၣ်လိလီၤတံၢ်လီၤဆဲး ဆၢကတီၢ်ဖဲန့ၣ်နီၤ ပှၤနီၤ ဘၣ်လၢနၤ အဝဲ တၢ်ပြၢဘၣ်နၤဧၢ တၢ်ပြၢဘၣ်ဝံၤဒီး ပှၤကလဲၤပြၢနၤ ပှၤကလဲၤပြၢမနုၤလဲၣ်နီၤ ပှၤကလဲၤပြၢပှၤဒ့ပြၢနၤဧၢ တဘျီန့ၣ်နီၤ အဝဲလဲၤဒ့ပြၢနီၤ လဲၤဒ့ယါဘၣ်ဒီးပှၤနီၤ အဝဲအတၢ်ဒ့အကွဲးန့ၣ် ပှၤနီၤ အမျိုးစုံမး ပှၤဒ့အီၤပိာ်ခံတဘၣ်ဘၣ် ဘၣ်မနုၤဃိလဲၣ် အဝဲ hearing နီၤ အဝဲအကနၣ်တၢ်န့ၣ် အကနၣ်တၢ်ကလုၢ်န့ၣ် အပှၤနီၤ နီၣ်ဂံၢ်တၢ တဘျီန့ၣ်ဒုးနီၤ တုၤမ့ၢ်လၢအဝဲပှၤကိးထီၣ်ဝဲဒၣ်ခိၣ်ဖးဘၣ်နီၤ, ဖိၣ်ဃဲမုၣ်မဲာ်ဘျီၣ်န့ၣ် န့ၢ်ဝဲဒၣ်ခိၣ်ဖးတၢနၤဧၢ, တဘျီန့ၣ် ပှၤသ့ၣ်ညါအါထီၣ်လီၤနီၤ, ပှၤသ့ၣ်ညါအါထီၣ်လၢအဝဲန့ၣ် မ့ၢ်ဒၣ်နီၤ ပှၤကညီတဂၤလၢအခိၣ်နူာ်ဖျဲးလၢတၢ်ဒ့တပၤ, တဘျီန့ၣ် မံၤဒိၣ်သၣ်ဒိၣ်ဖဲန့ၣ်တစဲးဖိနီၤ. ဖဲန့ၣ်ဘၣ်နီၤ, တၢ်တဲဒၣ်နီၤ အိၣ်ဝဲဒၣ်ဖဲန့ၣ် ဘၣ်ဒီးအဝဲကဲထီၣ်ဘၣ်ဝဲဒၣ်မနုၤလဲၣ်, ပှၤသိၣ်လိပှၤကညီတၢ်ဒ့တၢ်အူမးနီၤ. အဝဲအိၣ်ဖဲန့ၣ်နီၤ, တနံၣ်ဘၣ်တနံၣ် တလါဘၣ်တလါဝံၤဒီး ပှၤနီၤ အဝဲတဲဝဲဒၣ်နီၤ အမိၢ်လၢကွၢ်လုၢ်ဖိဒီးန့ၣ်, တဲဝဲဒၣ်မိၢ်နီၤ, အံၤဒီးယသ့ၣ်နီၣ်ဘၣ်ယမိၢ်သးခိၣ်ညါ, ယသ့ၣ်နီၣ်ဘၣ်ယပၢ်ဒီးယဒီပုၢ်ဝဲၢ်သ့ၣ်တဖၣ်န့ၣ်, အဃိသတးန့ၣ်နီၤ မ့ၢ်နပျဲက့ၤယၤလၢနီၤ ယသဝီကသ့ဧါ, နကစၢ်ကသ့ဧါ. တဘျီန့ၣ်နီၤ အဝဲအမိၢ်ကွၢ်လုၢ်ဖိန့ၣ်တဲအီၤနီၤ, အံၤဒီးနမုၣ်ကနီၤလံ နဒိၣ်တုာ်ခိၣ်ပှဲၤလံဒီး နမ့ၢ်ဘၣ်သးက့ၤဒီးက့ၤ, နမ့ၢ်ဘၣ်သးလဲၤလဲၤသဒၣ်, ဒီးနမၤသ့အီၤဘၣ်လံနီၤ, တၢ်ကူၣ်ဘၣ်ကူၣ်သ့ဒီး နန့ၢ်ဘၣ်လၢာ်လံ. အဃိသတးန့ၣ်ဒီး နမ့ၢ်ဘၣ်သးလဲၤလဲၤလဲၤ. တဘျီဒီးအမိၢ်န့ၣ်ဟ့ၣ်တၢ်ခွဲးတၢ်ယာ်နီၤ, အမိၢ်လၢကွၢ်လုၢ်ဖိဒီးန့ၣ် ဟ့ၣ်တၢ်ခွဲးတၢ်ယာ်ဝံၤဒီး တၢ်တဲနီၤ တၢ်တဟါန့ၣ် အဝဲဘိၣ်ထီၣ်ဝဲဒၣ်တၢ်ကူတၢ်ကၤဝံၤဒီး မုၢ်ဝါထီၣ်ဝံၤနီၤ အဝဲလဲၤက့ၤနီၤ, က့ၤက့ၤဝဲလၢအဝဲအကစၢ်သဝီန့ၣ်, က့ၤဝဲနီၤ, က့ၤဒုးအချံန့ၣ် က့ၤဒုးဝဲချံဝံၤဒီး က့ၤက့ၤဝံၤနီၤ, က့ၤတုၤလၢချံသန့ဝံၤဒီး ဆံၣ်လီၤနီၤ. ဆံၣ်လီၤဝံၤဒီး ပှၤနီၤ အဝဲကသါဘၣ်ဝဲဒၣ်ကလံၤလၢအနီၢ်ဆံးခါနီၤ, လၢညါခါအဝဲကသါဝဲသ့ၣ်တဖၣ်န့ၣ်နီၤ ကလံၤဆှံမး ဆံၣ်လီၤဝံၤနီၤ. တၢ်တဲနီၤ အဝဲက့ၤဘၣ်နီၤ, တဘျီန့ၣ် အဝဲဟးလူၤပလၢတၢ် လူၤပလၢတၢ်ဝံၤနီၤ က့ၤက့ၤက့ၤဝံၤနီၤ က့ၤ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 ဝံၤနီၤ, လဲၤဝဲလၢအမိၢ်သီခိၣ်န့ၣ်, လဲၤဝဲလၢအမိၢ်သီခိၣ်ဝံၤနီၤ, အဝဲ ပှၤသဝီဖိဖဲန့ၣ်ထံၣ်ဝဲဒၣ်လၢနီၤ အဝဲဖိၣ်ဃဲမုၣ်မဲာ်ဘျီၣ်တဂၤန့ၣ် ဟဲက့ၤဒါက့ၤလၢမုၣ်ကနီၤကြၢးနီၤ. တဘျီန့ၣ် အဝဲလဲၤတဲဘၣ်ဒၣ်အဒီပုၢ်ဝဲၢ်ဒီးအမိၢ်အပၢ်န့ၣ်, အမိၢ်အိၣ်ဝဲဒၣ်နီၤ အပၢ်န့ၣ်, အဒီပုၢ်ဝဲၢ်ဒီးအပၢ်န့ၣ်, ဝဲလဲၤတဲကျၢၤဝံၤဒီး ဝဲလဲၤတဲနီၤ ဝ့ၢ်ဝ့ၢ်ဖါတံၢ်, အံၤ နဖိမုၣ်အဝဲ ဟဲက့ၤ နဖိမုၣ်မဲာ်ဘျီၣ်န့ၣ် ဟဲက့ၤလံတဒၣ်, အဝဲလဲၤလၢအမိၢ်သီခိၣ်န့ၣ်. တဘျီန့ၣ်နီၤ အဒီပုၢ်ဝဲၢ်ဒီးအပၢ်န့ၣ်နီၤ တၢ်တဲဝဲဒၣ်လၢနီၤ တၢ်သံဘၣ်ဂီၤယံၤ တဘျီန့ၣ်အဝဲဟဲလီၤ. ဟဲဝဲဝံၤဒီးပှၤနီၤ အကၠီန့ၣ်မးနီၤ, အကၠီန့ၣ်တဲဝဲဒၣ် အဒ့မုၣ်န့ၣ် တဲဒၣ်ဒ့မုၣ်နီၤ နဟဲက့ၤတရံးဒီး အဝဲ နလဲၤမ့ၢ်တဘၣ်က့ၤမ့ၢ်တဘၣ်ဘၣ်ဒီး ဟဲက့ၤအိၣ်လီၤဝဲနီၤ, ဟဲက့ၤအိၣ်လီၤဝဲဖဲအံၤ, နလီၤမၢ်တၢ်ယၤနံၣ်လၢအဆံဒံး, အဃိသတးနဟဲက့ၤအိၣ်လီၤဝဲ, နအိၣ်လီၤဝဲဘၣ်နီတမံၤဘၣ်. တဘျီန့ၣ် ဖိၣ်ဃဲမုၣ်မဲာ်ဘျီၣ်န့ၣ် တဲဒၣ်ကၠီန့ၣ်, တဲဒၣ်ကၠီဧၢနီၤ, ယၤဒီး ယဟဲက့ၤအိၣ်ဖဲတသ့ဘၣ်နီၤ, ယဟဲက့ၤဟးလၢယမိၢ်အသးခိၣ်လီၤ. ဘၣ်မနုၤဃိလဲၣ်, လၢညါခါဒီးနီၤ ပှၤကူၣ်သံယၤဒီး မ့တမ့ၢ်န့ၣ်နၤဒီး ယသံဖဲန့ၣ်လီၤ. အဃိသတးန့ၣ်ဒီး ခဲန့ၣ်ဒီး တၢ်အိၣ်မူန့ၣ်ထီထီလံနီၤ, ယအိၣ်ဒီးအဝဲပှၤကွၢ်လုၢ်ဖိယၤ အိၣ်လံ. အဃိသတးန့ၣ် ယဟဲက့ၤဟးဖဲလီၤ. ယဟဲက့ၤဟးဝံၤဒီး ယကဘၣ်က့ၤကဒါလီၤ. တဘျီန့ၣ် အဝဲ အကၠီန့ၣ်မးနီၤ တဲဒၣ်မ့ၢ်ယဲန့ၣ်ဒီး နမ့ၢ်က့ၤကဒါက့ၤဒီး အဝဲ မံတ့ၢ်ဖဲနီတနၤမး, မံတ့ၢ်ဒီးပှၤနီတနၤဝံၤဒီး အီၣ်မ့ၤအီထံဝံၤမၤက့ၤ, မ့ၢ်ကဲကဲန့ၣ်ဧါ တဲဒၣ်. တဘျီန့ၣ် အဝဲက့ၤဝဲလၢအကၠီဟံၣ်လီၤ. တက့ၤလၢအပၢ်ဟံၣ်ဘၣ်နီၤ, ဘၣ်မနုၤဃိလဲၣ် အဝဲသးဆါတၢ်အပၢ်မးနီၤ. တဘျီန့ၣ် အဝဲက့ၤလၢအကၠီဟံၣ်နီၤ, က့ၤအိၣ်ဘှံးလၢအကၠီဟံၣ်ဝံၤဒီး အပၢ်န့ၣ်ဟဲအံၤ, အပၢ်န့ၣ်ဟဲဝံၤဒီး ပှၤန့ၣ်အပၢ်န့ၣ်ဟဲကိးနီၤ ဖိမုၣ် တဘျီန့ၣ် အဝဲကနၣ်ဒၣ်အပၢ်ကလုၢ်နီၤ. တဘျီန့ၣ် အပၢ်န့ၣ်ဟဲချံးလီၤခီၣ်ဟီၣ်နီၤ, ဟီၣ်ဝံၤဒီးဃ့ကညးဒၣ်ဖိမုၣ်န့ၣ် အပၢ်န့ၣ်သးပှၢ်လံ. ဃ့ကညးဒၣ်ဖိမုၣ်ဘၣ်နီၤ တဲဒၣ် ပှ့ၤသးဆူနီၤ, ပၢ်ဒီးပၢ်တဆိကမိၣ်ထံဒၣ်ဘၣ်အဃိန့ၣ် ပၢ်မၤကမၣ်ဘၣ်နၤလီၤ. အံၤဒီးပျၢ်ဘၣ်ပၢ်တၢ်ကမၣ်. တဘျီန့ၣ် အဝဲဖိၣ်ဃဲမုၣ်န့ၣ်နီၤ အဝဲမဲာ်ထံလီၤနီၤ. မဲာ်ထံလီၤဝံၤတဲဒၣ်အပၢ်န့ၣ် တဘၣ်နီတမံၤဘၣ် တဲဒၣ်, ပကဲထီၣ်ပှၤကညီ ပကဲထီၣ်ပှၤဟီၣ်ခိၣ်ဖိအံၤဒီး ပတၢ်အၢတၢ်သီနီၤ ပတၢ်ကမူၤတၢ်ကမၣ်ဒီးအိၣ်လီၤတဂၤတစဲးတဂၤတစဲးန့ၣ်, ပကဲထီၣ်ဝဲဒၣ်ပှၤကညီအံၤ ပကိးပှၤကညီအံၤန့ၣ် ပှၤကပှၤလၢနီၤ အတၢ်ကမူၤတၢ်ကမၣ်တအိၣ်ဘၣ်, ပှၤလၢတမၤကမၣ်နီတဘျီဘၣ်န့ၣ် တအိၣ်နီတဂၤဘၣ်နီၤ. ပကဲထီၣ်ပှၤကညီဒီး ပတၢ်ကမၣ်ဒီးအိၣ်လီၤတဂၤတစဲးတဂၤတစဲးန့ၣ် တအါတစှၤ အဃိသတးန့ၣ်ဒုးနီၤ တဘၣ်နီတမံၤဘၣ်ပၢ်ဧၢ. တဘျီန့ၣ်အပၢ်န့ၣ်ဖီၣ်ဟုအီၤဘၣ်နီၤ, အပၢ်န့ၣ်ဖီၣ်ဟုအီၤဘၣ်ဒီးမဲာ်ထံလီၤနီၤ. တဘျီန့ၣ် အီၣ်တကိးဝဲမ့ၤဖဲနီၤ, အီၣ်တကိးမ့ၤဝံၤဒီး မုၢ်နၤတၢ်ခံးဘၣ်နီၤ, ဆ့ၣ်နီၤတဲတကိးလၢတိၤခိၣ်န့ၣ်, ဆ့ၣ်နီၤတဲတကိးလီၤ ဆ့ၣ်နီၤတဲတကိးလီၤဘၣ်နီၤ. ပမ့ၢ်ဘၣ်တဲန့ၣ် တုၤလၢမုၢ်ဝါထီၣ်ဘၣ်နီၤ ပှၤနီၤ အဝဲ အပၢ်န့ၣ် ဂဲၤထၢၣ်ဖီအီၣ်တၢ်ကိးမး နသးပှၢ်နာ်က့ၤသ့ တၢ်ဆိၣ်ချၢဂ့ၤဒံး, ဂဲၤထၢၣ်ဖီအီၣ်တၢ်ကိးမးနီၤ, ဂဲၤထၢၣ်ဖီအီၣ်တ့ၤအီၣ်တၢ်ဘျီဒုးနီၤ, အဝဲကိးနီၣ်ဝဲအဖိမုၣ်နီၤ, အီၣ်မ့ၤအီထံဝံၤဒီး တချုးလၢအဖိမုၣ်က့ၤလၢနီၤ အဝဲ လၢအမိၢ်လုၢ်ဖိအိၣ်ဘၣ်န့ၣ်, အဝဲကိးဖှိၣ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်န့ၣ်မးနီၤ. တဘျီန့ၣ် အဝဲထုးထီၣ်ဝဲဒၣ်နီၤ အထၢၣ်လၢဝံၤဝဲဒၣ်လၢချၢဃံတဖျၢၣ်န့ၣ်, ထုးထီၣ်ဝဲဒၣ်ထၢၣ်တဖျၢၣ်န့ၣ်မးနီၤ, တၢ်တနီၤထုးဝဲဒၣ်ကျိၣ်စ့, ကျိၣ်စ့သ့ၣ်တဖၣ်န့ၣ်မးနီၤ ဖ့ၣ်နီၤလီၤဝဲဒၣ်အဒီပုၢ်ဝဲၢ်ဒီးအပၢ် ဖ့ၣ်နီၤလီၤဝဲလီၤနီၤ. ဖ့ၣ်နီၤဝံၤဒီးတၢ်တဲနီၤ အဒီပုၢ်ဝဲၢ်သ့ၣ်တဖၣ်န့ၣ်နီၤ အဝဲသူၣ်မုာ်သးမုာ်ဒီး ဖဲမ့ၢ်ဘၣ်တဲန့ၣ် အဝဲန့ၣ်ဟဲက့ၤလီၤ. အပုၢ်ဝဲၢ်သ့ၣ်တဖၣ်န့ၣ် ဟဲက့ၤဆှၢအီၤမ့ၢ်နီၤ, လၢအပၢ်န့ၣ်ဟဲက့ၤဆှၢအီၤဘၣ်ဒီး လၢကဘီသန့န့ၣ် ဒၢးထီၣ်ဝဲဒၣ်ကဘီဝံၤဒီး အဝဲဟဲက့ၤလီၤ. ဟဲက့ၤဖဲမ့ၢ်ဘၣ်တဲန့ၣ်နီၤ, ဖဲမ့ၢ်ဘၣ်တဲန့ၣ် ဟဲက့ၤတုၤဝဲလၢအဝဲ အမိၢ်လုၢ်ဖိအိၣ်မ့ၢ်နီၤ, တၢ်တဲဒၣ်နီၤ, ဖဲန့ၣ်ဘျီဒီး အဝဲထီၣ်ပှၢ်လီၤနီၤ, ထီၣ်ပှၢ်နီၤ, အိၣ်ဒီးဖိအိၣ်ဒီးလံၤဘျီနီၤ, တၢ်တဲဒၣ်နီၤ တနံၣ်ခံနံၣ်တဘျီန့ၣ်နီၤ အဝဲက့ၤဟးဝဲလၢအဒီပုၢ်ဝဲၢ်အိၣ်က့ၤန့ၣ်လီၤနီၤ. ဒီးတၢ်တဲဒၣ်နီၤ အဝဲအိၣ်မုာ်ဆိးပၢၤ အိၣ်မုာ်အိၣ်ခုၣ်ဝံၤဒီးလၢခံဘျီနီၤ တၢ်တဲဒၣ်ပူတဖျၢၣ်န့ၣ် ကတၢၢ်တၢ်ဖဲလီၤနီၤ. အဃိသတးန့ၣ်နီၤ ဒီပုၢ်ဒီဝဲၢ်နီၤ ယတဲပူဒီးမ့ၢ်အမုာ်ဧါတမုာ်ဧါန့ၣ်နီၤ, နသုကနၣ် မ့ၢ်မုာ်ဒီးကနၣ်နီၤ, ကနၣ်မ့ၢ်တမုာ်ဒီး မၤအိၣ်စၢၤသုတဘၣ်ဘၣ်. ယတဲပူဒီးသ့ယဲလီၤနီၤ, ယကမၤဂ့ၤထီၣ်ဒီး ခါဆူညါဒီးကမၤဂ့ၤထီၣ်ဒံးမ့ၢ်နီၤ, တၢ်လီၢ်တိၢ်လီၤကးမ့ၢ်အိၣ်ဒီးဝံသးစူၤနီၤ, အဝဲ ဒုးသ့ၣ်ညါယၤလၢ comment မ့ၢ်နီၤ. အဃိသတးန့ၣ် အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤကိးဂၤဒဲး.